ဒီပုၢ်ဒီဝဲၢ်ဧၢ, န့ၢ်အီၤဒ့ၣ်ဘီတဘ့ၣ်လံ. လီၤတံၢ်ကျး, ဝါ, ဒီပုၢ်ဒီဝဲၢ်ဧၢ, ဒီပုၢ်ဒီဝဲၢ်ဧၢ, ဘၣ်ဆိၣ်ဂ့ၤမးနီၤ လီၤတံၢ်ကျး, ညါကီၢ်လဲၢ်ဖးဒိၣ် ဒီပုၢ်ဒီဝဲၢ်ဧၢ, ညါဖိနီၤ ဒီပုၢ်ဝဲၢ်, တအီၣ်ဂီၢ်ပၢပၢလံ ဒီပုၢ်ဝဲၢ်, ဝ့ၢ်ဝ့ၢ်လီၤနီၤ ဒီပုၢ်ဝဲၢ်လီၤ, ဝ့ၢ်လီၤတံၢ်ကျး လီၤဆံၣ်အီၤ ညါဖိကၣ်နီၤ ဒီပုၢ်ဝဲၢ်, ညါဖိကၣ် ဒီပုၢ်ဝဲၢ် ညါဖိကၣ် အီၣ်ဘၣ်ကိးနီၤ, ယါမံလီၤဝဲဒ်ကိးလီၤနီၤဝဲ, ညါဖိချီဆံၣ်ထံ အဝဲတကိး ဝ့ၢ်လီၤတံၢ်ကျး, ဝဲ, နဃုမနီၤ, สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိစးယၤကၠီဒၣ်ယၣ်လီၤလံနီၤ, တနံၤညါဒ်ပကဟဲဟုအီၣ်ပှၤဒီးနီၤ ဒီပုၢ်ဝဲၢ်နီၤ လၢသုးမုၢ်ကျိနီၤ, ခီညါပဟဲကဒီးထံလဲၤဖိလၢဃၣ်ဃၢၤတဘိ, ညါညါအိၣ်ခိးပလဲၤထံလဲၤဖိလၢဝဲဘိဃုမနီၤ, ဆိကမိၣ်တၢ်ဘိဒ်မ့ၢ်ဘၣ်တီၤဒ်ညၣ်ကအိၣ်ယၤဒီး တၢ်မ့ၢ်ထံဆူၣ်နီၤ ဃုမနီၤ, ထံဆူၣ်ထံဒိၣ်နီၤ, ကဲပလဲၤဘၣ်တကိးဝဲဒီပုၢ်ဝဲၢ်, တၢ်တထံၣ်ဒ်ပကယါလီၤလၢပချံအီၤထံးလၢထံကၢ်မး ပကွၢ်, ပဆိကမိၣ်န့ၣ်ညၣ်ကအိၣ်မး, ဘၣ်သ့ၣ်ပနၢညၣ်ကြိးဘ့ၣ်ဧါနီၤ ဃုမနီၤ ဒုးတၢ်ပျၢ်ဒုး ဂ့ၢ်ထံဘျါဒံးအါဘၣ်ဒီး ဟုးပြၢဒူၣ်ဘၣ်, ဟုးပြၢဘၣ်စၢၤဘၣ်ဂ့ၢ်ထံထံ, ဘၣ်ဂ့ၢ်ထံထံဒူၣ်ဘၣ်ထံထံ, လါလီၤဆိလၢထံကၢ်ကၢ်ဘၣ် တၢ်လၢဂ့ၢ်ထံအိၣ်ဘၣ်, ဂ့ၢ်ထံအိၣ်ဘၣ်မ့ၢ်ဧါ, ဃုအီၣ်ဘၣ်တကိးဒီးညၣ်လၢသုးမုၢ်ကျိနီၤ ဒီပုၢ်ဝဲၢ်, လၢမ့ၢ်ကွၢ်မူမး, လဲၤဘၣ်ပီၣ်လဲၣ်ဘၣ်နီၤ ပာ်ကဲတပီၣ်လဲၣ်လီၤနီၤ ဃုမနီၤ. ကမၤလီၤထံနံၤလီၤ ဒီပုၢ်ဝဲၢ်, ကဒါဒီးထံယီၤဒီးမၤဘၣ်ဒီး မ့ၢ်ဟုးဖဲန့ၣ်ဒီး လီၤကီဟုးဖဲယဲ ဟုးဖဲန့ၣ်က့ၤကွၢ်, ဟုးလီၤကွၢ်တထံၣ်လၢာ်ဒီး ဆိကမိၣ်ဒီးညၣ်ကံလံကါ, ဘၣ်သ့ၣ်မ့ၢ်ဘၣ်တီၤဘၣ်ဘိ, ဘၣ်နီၢ်ကဘၣ်, ညၣ်တဟဲထီၣ်ဒီးတၢ်နံၤညါ, မ့ၢ် ညၣ်မံဘၣ်ဒီး, နီၢ်, ညၣ်မံဒီးယါမံဝဲလဲၣ်တၢ်အံၤ တကညီအိၣ်တၢ်ဂ့ၤ ထံဆူၣ်ဟုးလီၤထံနံၤလီၤ, ထံဆူၣ်လံညါ, ထံဆူၣ်လံညါဘၣ်, လီၤဆ့တံၢ်ညါ, ကွဲးနမ့ၢ်ဘၣ်ကွးဒီးယူၤန့ၢ်ဘၣ်, ယူၤတန့ၢ်ဘၣ်ဒီးကဘၣ်ယံၤ, ဆူၣ်ပျံၤနီၤ, ဘၣ်ဝဲလၢညၣ်ကီၢ်လဲၢ်ဘိဒီး ဘၣ်တနံၤညါဒီး ဘၣ်ထံၣ်ညၣ်နီတဘိဒံးလဲၣ်, ဘၣ်နီၢ်ကဘၣ်, မ့ၢ်ဧါ, ဘၣ်လၢညၣ်ဂုၢ်တဘိဒီး, ဝါ, ဖဲဒၣ်ကွၢ်ဒံး, ညၣ်ဂုၢ်ဖိ ညၣ်ဂုၢ်ဖိ, ပတဲဝဲညၣ်ဂုၢ်မိၢ်ဒ်နမ့ၢ်ဒံးဘၣ်, တၢ်တထံၣ်လၢညၣ်ဂုၢ်လီၤနီတဘိနီၤ, ဝါ, အဘၣ်န့ၢ်က့ၤနီၢ်ကဘၣ်, ဘၣ်န့ၢ်က့ၤ, ညၣ်ဂုၢ်အအိၣ်မ့ၢ်ထံဆူၣ်ဝဲ, အိၣ်ဝဲလၢန့ၣ်စုဒုၣ်တဘိန့ၣ်, လီၤတံၢ်ဝဲန့ၣ် ဘၣ်ဝဲတန့ၢ်တဘိဒီးပှၤသးခုတံၢ်နီၤ, ဘၣ်တဘိဒီးတၢ်န့ၣ်တန့ၢ်စုဆါ, တၢတဘိအံၤအဂ့ၤဒၣ်, ကဲ ဒီပုၢ်ဝဲၢ်, န့ၢ်တဘိလံ, န့ၢ်တဘိလံ န့ၢ်တဘိလံ, တနံၤညါအီၣ်ဘၣ်လၢညၣ်ဂုၢ်ထံဃီလီၤ, နီၢ်ခုမိၢ်နီၤ, ပှၤပပဲအီၣ်တခွဲးအီၣ်န့ၣ် ပတန့ၢ်ညၣ်ဂုၢ်နီတဘိနီၤ, မ့ၢ်ဒီးပဟးပဲတၢ်ထံတဆူၣ်ဘၣ်, ပမ့ၢ်ပဲဒီးဘျီပကဟးပဲဝဲလၢကစၢ်အံၤညၣ်ဂုၢ်, ကဲ ပလဲၤခါဟုးဘၣ်တကိးလၢခးအီၤဒီပုၢ်ဝဲၢ်, ထီတကုာ်တကုာ်တကုာ်ယါလီၤ, ဘၣ်သ့ၣ်သ့ၣ်မ့ၢ်ဘၣ်တကိးပကန့ၢ်ညၣ်ဖးဒိၣ်ဘိဘိ, မ့ၢ် ဃုအီၣ်ဘၣ်တကိးညၣ်ဒီးလၢသုးမုၢ်ကျိဒီပုၢ်ဝဲၢ်မုာ်မး, န့ၢ်ညၣ်တဘိလံနီၤဒီပုၢ်ဝဲၢ် ခဲခဲ, ကွၢ်န့ၣ်နီၢ်ကဘၣ်ညါဘၣ်ဝါဆူၣ်ပျံၤနီၤ ထံဆူၣ်နီၤ ကမိၣ်ထံပူၤဖဲလဲၣ်ဒီး မၤဒီးလံနၤ, ဘၣ်ဘၣ်ဖိကၠံနီၤဘိ, ဝဲဖးဒိၣ်ဘိဘိဝဲ, အိၣ်ဒံးဘၣ်နၤ, သးဝါတဲဒၣ်နဟုးတဘၣ်ဒံးဘၣ်န့ၣ် ခဲကိးန့ၣ်ဘၣ်လီၤ, မ့ၢ် ဝါ, ကလါဂ့ၤမးဒီး, ဘၣ်ဘိနီၢ်ကဘၣ်, ကၠီဒါ, ကန့ၢ်အီၣ်ဘၣ်ညၣ်က့ဧါနီၤ, ခဲခါဒုး, န့ၢ်တဘိလံ, ခဲခါဒုး, ကန့ၢ်အီၣ်ညၣ်န့ၢ်အီၣ်ဘၣ်သ့ၣ် တဲတဘၣ်လၢၤဘၣ် ဒီပုၢ်ဝဲၢ်တနံၤညါ, နီၢ်ခုမိၢ်နီၤ, ခဲကိးပမ့ၢ်တန့ၢ်ညၣ်ဘၣ်တပှၢ်တၢၢ်ဒီး ပဘၣ်က့ၤကွၢ်လိၣ်ထံချၢးလိၣ်ချၢး, လိၣ်ပဟဲဃုအီၣ်ညၣ်ဘျီန့ၣ်, ခါမ့ၢ်ထံလီၤသ့းလၢာ်ဒၣ်, နီၢ်ကွၢ်ထံဘၣ်ယဲဘၣ်, ဒီးတံၢ်လူၤအီၣ်ညၣ်လံ ဒီပုၢ်ဒီဝဲၢ်. ဘၣ်လၢဒီး ဘၣ်ညၣ်ဖဲဘိလဲၣ်နီၤ, ဘၣ်လံတဘိ. ဘၣ်ခုဘၣ်, ဘၣ်မးတဘိ, နညၣ်ဘိန့ၣ်ကွၢ်တဖျါဒီး, ညၣ်မတၤဒုးဘိလဲၣ်, ညၣ် ဘိဒံးကပျၢ်ကွံာ်အီၤ ညၣ်ဒုးလီၤ, ညၣ်ဒုးလီၤ. ညၣ်ဘိဒုးတၢ်ဂ့ၤမးနီၤ, ညၣ်ဒုးလီၤနဘၣ်, သ့ၣ်ညါ, ပျၢ်ကွံာ်မး, တၢ်, အိၣ်အါထီၣ်ဒၣ်ဝဲနီၤ, ဖးဒိၣ်, ဒိၣ်န့ၣ်ဒံး, ပသ့ၣ်ညါ, ဒိၣ်န့ၣ်, ပဆိကမိၣ်ညၣ်အိၣ်ဒီးပဘၣ်, ဘၣ်ဒီးထံသးလၢာ်, ဆိကမိၣ်လၢညၣ်, တၢ်နံၤညါကိးဘၣ်ညၣ်နီၤ, အဘၣ်, အဘၣ်နီၤ. တမ့ၢ်တတူၢ်စိဘၣ်န့ၣ် ပအီၣ်ဘၣ်လီၤမ့ၢ်ဧါ. ကၠီဒါကဟုးလီၤဒီးလီၤ ဒီပုၢ်ဒီဝဲၢ်. ကလါဂ့ၤမးဒီး, လၢကျါဒီး ပဆိကမိၣ်မၤန့ၢ်လီၤလၢညၣ်ဒုညၣ်အိၣ်, ထံၣ်က့ၤပျုၢ်ဟီနီၤဘိလဲၣ်, ဘၣ်ဘိ ညၣ်ခွံ, ညၣ်ခွံ, ညၣ်ခွံဘိ ညၣ်ခွံ, ညၣ်ခွံနီၤ, မ့ၢ်ဧါ, ညၣ်ခွံ ညၣ်ခွံ မ့ၢ်ညၣ်ခွံတဘိလံ, ညၣ်ခွံနီၢ်ကီၢ်ကၢ်လီၤနီၤ, ဝါ, ညၣ်ခွံနီၤ, ညၣ်ခွံဒီပုၢ်ဒီဝဲၢ်, အဒိၣ်တၢ်ဂ့ၤမး, ညၣ်ခွံ ညၣ်ခွံ နီၢ်ဃုမိၢ်နီၤ, မ့ၢ်န့ၢ်ဘၣ်လၢမိၢ်တဘိဒီး ကွၢ်ဂ့ၤဝဲ, အိၣ် ဒီပုၢ်ညၣ်ခွံ, ညၣ်ခွံဒ်နဟုးမ့ၢ်ဘၣ်နဟးဟုးဝဲတန့ၢ်ဒံးဃုမိၢ်, အစံၣ်တယံာ်ဘၣ်, မ့ၢ်ညၣ်ခွံတဘိလံလီၤတ့ၢ်ကျါ, ပကယါဒီးကွၢ်ဒီး တဝဲလီၤ, ယါဒီးကွၢ်ဒီး ကညါထီၣ်ညၣ်ခွံဘိဘိ လဲၤယံာ်ယံာ်တဂ့ၤဒီး, ဘၣ်လၢာ် ညၣ်ခွံကအိၣ်ဒံး, လၢာ်လၢထံဖျၢၣ် မ့ၢ်ကဲဘၣ်လၢညၣ်န့ၣ် နဆိကမိၣ်နီၤ, သးခုတံၢ်နီၤ, တမ့ၢ်ညၣ်, ပှၤစိခီလီၤ, ဘၣ်ဒီးအစံလံကဲနီၤ, စံလံနီၤဘၣ်, တဒါဟုးလီၤဒီးလီၤ ဒီပုၢ်ဒီဝဲၢ်, ဝဲ ကလါဂ့ၤမးမၢ်, မၤသ့ထံဆူၣ်ဘၣ်လၢာ်ဒီး, ပဂီၤညါဒ်န့ၣ်ခံဘိဒ်လီၤနီၤ, ညၣ်ဂ့ၢ်ဘိ ညၣ်ခွံဘိ, ဘၣ်ဒီးကဲနမ့ၢ်သးညါညါတၢ်ဝါလၢထံယီၤနီၤ, လဲၤဘူၣ်အထံယီၤနီၤဘၣ်. မ့ၢ်ဧါ, အကဲညၣ်ဧါ, မ့ၢ်ဧါနီၢ်ကဘၣ်, အအိၣ်ထံဖိကီၢ်ဖိဒ်အလၢဘၣ်လီၤ ဂဲၤပျုၢ်လီၤ, ဂဲၤပျုၢ်ကွၢ်ကံတူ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 , မ့ၢ်တၢ်ဖိဆံးဘိန့ၣ် ဒုးဘၣ်လီၤတ့ၢ်လဲၣ်မုၢ်ကီးဘိ, ဝါ, နီၢ်ကဘၣ်တနါဒီး, ညၣ်ဒုးလီၤန့ၣ်, ဝါ, လီၤတ့ၢ်ကျါ, ညၣ်လီၤညၣ်လီၤလံဒီး ထံၣ်ဒီးယဲခီလဲၣ်တဘိလံဒီပုၢ်ဝဲၢ်, သးခုမး, ပှၤဘၣ်ကါတပှၢ်ယဲလီၤလဲၣ်, ကါတၢ်ဘၣ်ယဲနီၤ, တၢ်မ့ၢ်ဘၣ်ဒီးတဲဂ့ၤလီၤသး, အကက့ၤကံလီၤကဒါ ဆူလီၤလၢကုၢ်ပူၤန့ၣ်ဟီနီၢ်ကဘၣ် ပဟ့ၣ်ကွၢ် ဒီပုၢ်ဒီဝဲၢ်ယဲဒီး ပန့ၢ်ညါတၢ်တဝီညါ, ဆွဲတဘ့ၣ်န့ၣ် ပတမၤဘၣ်, ညၣ်ကီၢ်လဲၢ်ကျါ ဆဲးတဘၣ်ဘၣ်နကွံဒီးဖဲန့ၣ်ဘၣ်, ပကျါကံတကံဘၣ်, ဒီးညၣ်ခွံအီၤ, ညၣ်ဒုးလီၤဒီပုၢ်, န့ၣ် န့ၣ် ညီဝါသိလၣ်, ညီဝါသိလၣ်ကျါဒီး တၢ်ဂဲၤပျုၢ်ထီၣ်မုၢ်ကီး, သးခုနီၤ. တဲနၤဆူလီၤက့ၤ, ညိလီၤတဂ့ၤ, ညိလီၤဒီးပ့ၢ်ဘၣ်, ညီဝါသိလၣ်ကျါထီမးနီၤ, ဖးဒိၣ်ဖးထီ အဝံၣ်မးဒီပုၢ်ဝဲၢ်ဧၢ, န့ၢ်ကွၢ်ကညါကြီဘ့ၣ်နီၢ်ခံဘိသၢဘိကဲ, ကါဝံၣ်မး, ပကါအီၤထံအီၤနကျဲလီၤကွၢ်ဒီး မိၢ်ဂ့ၢ်လဲၤအူန့ၣ် တၢ်ဒိးတကဲးတမံၤန့ၣ်, တဲလၢတဂ့ၤ ဝံၣ်မးဒီပုၢ်ဝဲၢ်, ကၠီဒါကဟုးလီၤဒီးပှၤဒီးလီၤလီၤလီၤဒီပုၢ်ဝဲၢ်, နဟုးအီၣ်ပှၤလီၤလီၤဘျီဒီး ညၣ်ကဘၣ်ယၤနီၢ်ကဘၣ်, တနံၤညါပကမၤအီၣ်ညီလဲၣ်ဒီပုၢ်ဝဲၢ်, ပဘီၣ်ဃ့ၢ်အိၣ်ဘၣ်လံ. ဘၣ်နီၢ်ကဘၣ်, ညၣ်လီၢ်ခီဝဲနဖုအိၣ်ပူၤပူၤလၢသးသ့ဘၣ်, တကးမး, တၢ်တမ့ၢ်မၤပူၤဘၣ်ဘၣ်ဒီး, ကၠီဒါကဟုးဒီးလီၤ ဒီပုၢ်ဝဲၢ်, ယန့ၢ်ခဲလၢာ်လီၤ, မၤညၣ်ဂုၢ်, တၢ်န့ၣ်, တၢ်န့ၣ်, ဆိကမိၣ်ဒုး ညၣ်တံၢ်လံ, တၢ်နဟုးတၢ်တကလၢ်နီၤကဲဒီး, ယဆိကမိၣ်သးဟုးမ့ၢ်ကလၢ်နၤဘၣ်တအါဘၣ်ယါ, ဘၣ်ညၣ်ဒံးဒီး, တဘၣ်နီၤ ပက့ၤလီၤလၢလၢ်, ကဲဒီပုၢ်ဝဲၢ်နီၤ ပလဲၤဟုးပှၤလၢသူမဲာ်ကျိဒီး ပန့ၢ်တအါဘၣ် တနံၤညါ ပကဟဲယၤလၢတၢ်ချုးခိၣ်တိတထံၣ်ဘၣ်လဲၣ်မး ယဟဲမၤအီၣ်ဒီးနီၢ်ခုမိၢ်လၢညါဘျီနီၤ, ခါခါဒီး ပထဲထီၣ်တၢ်ဝးဝးဒီပုၢ်ဝဲၢ် သုမ့ၢ်ပဲဝးဝး, အိၣ်ထီၣ်တၢ်ချုးန့ၣ် မ့ၢ်ပမၤအီၣ်ညၣ်လၢလံာ်ယၤတဘၣ်ဘၣ်, ညၣ်သူမဲာ်ကျိနီၤ, ညၣ်သူမဲာ်ကျိ, ညၣ်ခွံတဘိ, ညၣ်ကီၢ်လဲၢ်တဘိ, ညၣ်ပျံၤ ညၣ်ပဲၤတဘိ, ညၣ်ဂုၢ်တဘိ, ညၣ်ဝါသိးလါလွံၢ်ဘ့ၣ်, ဝဲန့ၢ်ဝဲဒၣ်လွံၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် နွံဘ့ၣ် ဃိးဘ့ၣ်ဒံးလီၤဒီပုၢ်ဝဲၢ်, ဃိးဘ့ၣ်မး. ကဃုအီၣ်ယုၢ်ဒီး မိၢ်တၢ်အုးလဲၤမံတ့ၢ်ဒီး ယၤမုၢ်လၢဒဲလီၤ ဃုအီၣ်တသ့, မိၢ်တၢ်အုးမံတ့ၢ်ဒီး မုၢ်မုၢ်, ဆိကမိၣ်ကလဲၤဃုအီၣ်ဒီပုၢ်ဝဲၢ်ယုၢ်ဒီး က့ၤဂီၤတုၤလၢမ့ၣ်ပျိဒံး, ဖံတအိၣ်ဒီး, လီၤ, ထံလၢလီၤဒီး ဒီပုၢ်ဝဲၢ်, အိၣ်ထီၣ်ဖိခံဒုန့ၣ်ဘျီဒီး, အိၣ်ထီၣ်ဖိခံဒုအကျၢၤဘၣ်, ကျၢၤဘၣ်, အိၣ်ဖိခံဒုအကျၢၤဘၣ်ဒံးဘၣ်, ကွၢ်ပၠးဝဲဒၣ်ညၣ်အိၣ်ဝဲဝဲနီၤ, ကွၢ်ပၠးဝဲယၤ One, two, three, ဝဲခိး, ဒီးနဝဲခိးဝဲသ့ၣ်နီၢ်နီၢ်ဒုးနီၢ်ကိနီၤ, မ့ၢ်အိၣ်ဝဲညၣ်ဖိပြံနီၤကါနီၤကမၤ, ဘၣ်ဃုအိၣ်လၢညၣ်လူၤဖးဒိၣ်ပူၤ, ဒီးဟုးလီၤပှၤဒီးညၣ်အိၣ်ဆၢလိာ်ဘၣ်ပျၢ်လီၤ သုမိၢ်, တထံၣ်တၢ်ပ့ၢ်ထီၣ်နီတမံၤ, အိၣ်ဘၣ်ပျၢ်လီၤမ့ၢ်န့ၣ်, ဘူးကဲရဲဒီး ညီကနံၤဘၣ်ပှၤနီၤကဘၣ်, ဒုးညီမ့ၢ်ထံၣ်ဒုးညီနံၤ, ညီနံၤတဲတဲ, ညီနံၤဘၣ်ဒီးဟီ, ညီနံၤဘၣ်လၢထး, ဘၣ်လၢဆိကမိၣ်, နမ့ၢ်ညီဟံၣ်ကျါန့ၣ် နံၤဘၣ်ပှၤလီၤ, တၢ်ဆံးမးသွံၣ်တမံၤဘၣ်, တဟုးလီၤပျၢ်ဝဲ မ့ၢ်ဝဲ, ညၣ်အိၣ်ဒီး, ဟဲလၢညၣ်ဝဲညၣ်အိၣ်ဒီး, ဘၣ်ဒီးညၣ်ဟးကရီဒီးသွံၣ်, ဘၣ်ဒီး, အိၣ်န့ၣ်ဘၣ်မူဘၣ်ဟးကရီဒီးသွံၣ်, ပထံၣ်လၢလါန့ၣ်, ပလၢ်မတီၢ်န့ၣ် တၢ်မ့ၢ်တၢ်တမ့ၢ်ဖဲဘၣ်မး, ကရီဝဲလၢလါ, ဝဲဘၣ်မုၢ်ဘၣ်မုၢ်, ဘၣ်အါဒီးဒူၣ်, ဝဲညၣ်ဂ့ၤမးဒီး, ညၣ်, ဝဲဒ့ဘီဘ့ၣ်ပျံၤဘၣ်, ညၣ်နီၤကဘၣ်, ဘၣ်ဟုးဒီး, ဒ့ဘီ, မ့ၢ်, ပကဟုးဟဲကီးဒီးနီၤ, ပန့ၢ်ညၣ်လူၤဖိ ညၣ်လူၤဖိ, ညၣ်လူၤအီၤနီၤကဘၣ်, ညၣ်လူၤ ညၣ်လူၤနီၤတဒိၣ်, ဘၣ်လၢဒ့ဘီဒွံမုၢ်ကီး, ညၣ်လူၤဖိလဲၣ်က့ၤ, ထံၣ်လီၤလံ, ဘၣ်ညၣ်လူၤဖိမုၢ်ကီး ဘၣ်လၢဒ့ဘီဘ့ၣ်ဒီး, ဒ့ဘီဘ့ၣ်ဖးဒိၣ်ညါက့ၤ, မၤဝဲနၤက့ၤနီၤ, ညီမ့ၢ်တၢ်ဟဲကွၢ်ဒၣ်က့ၤ, ညီမ့ၢ်တၢ်ဟဲကွၢ်ညၣ်က့ၤ, မ့ၢ်မ့ၢ်ညၣ်လူၤ ညၣ်လူၤ, ညၣ်လူၤဒီးမ့ၢ်ညၣ်လံၣ်ဒီးတၢ်ဘိ, ညၣ်လူၤနီၢ်ကီၢ်ကၢ်လီၤ အဘၣ်အိၣ်ဒံး အဘၣ်အိၣ်ဒံး, တမ့ၢ်ဒီးဒ့ဘီတဘ့ၣ်မး, အံၤဒီပုၢ်ဝဲၢ်ညၣ်လူၤ ညၣ်လူၤဘၣ်ညၣ်လူၤတဘိလံ, နီၢ်ခုမိၢ် ဘျဲအီၣ်နၤတဂၤ, ညါညါလိညါလိ, ညါညါလိတဘိလံ, ဟုးထံကထံလီၤ, မၤဒ့ဘီဘ့န့ၣ် မ့ၢ်န့ၢ်ဘျီကဲလီၤ, ကဘၣ်ဘၣ်ဒ်န့ၣ်, ဖုမိၢ်ဒုး, ဖုမိၢ်နီၤ, ဘၣ်, ဘၣ်ဘၣ်, ဘျၢကပ့ၤန့ၣ်နီၤ, ဘျၢကပ့ၤဝဲ, လ့လ့, န့ၣ်ဧါနီၤကဘၣ်, န့ၣ်ဧါ, လဲၤခွါဒံ, ဝါ, ဒီပုၢ်ဒီဝဲၢ်ဧၢ, န့ၢ်အီၤဒ့ဘီတဘ့ၣ်လံ, လီၤတံၢ်ကျး, ဘၣ်သ့ၣ်သ့ၣ်အိၣ်ဘ့ၣ်ဘ့ၣ် ဒံး, ဒ့သူၣ်ဧါနီၤကဘၣ်, ဒ့သူၣ်ဝဲလဲၣ်, ဒ့ဘီဒီး, ဒ့ဘီကဲကဲဒ့ဘီဘ့ၣ်ညါနၤနီၤ, ဒ့ဘီနီၤ ဒ့ဘီ ဒ့ဘီ, ဘၣ်ဆိၣ်ဂ့ၤက့ၤမးနီၤ န့ၢ်အီၤလၢဒ့ဘီဒ်နီၤကဘၣ်, ဘၣ်ပျၢ်န့ၢ်နၤယၤ, နကလူၤဖီၣ်, လူၤဖီၣ်ဘၣ် ဆံးလီၤကုပူၤ နပျၢ်န့ၢ်တပှၢ်ကလီၤ, ပန့ၢ်ဒ့ဘီတဘ့ၣ်ပသးခုမးဒီးဝဲ, ဖးဒိၣ်ကံ, မ့ၢ်န့ၢ်ဘၣ်ဒ့ဘီသၢဘ့ၣ်ဒုးနီၤ အီၣ်ဘျဲၣ်န့ၣ် တၢ်တဘ့ၣ်ကမၤသၢဘ့ၣ်, ဒ့ဘီဘ့ၣ်ပှၤလီၢ်န့ၢ်ဘျီလံဘၣ်ဒီး, လီၢ်ဘီအခီၣ်တပၤ, ဘၣ်ဒီးပှၤတၢ်ထူၣ်ဖျဲး, ယဆိကမိၣ်န့ၣ်မး, လီၤလီၤလီၤ ဒီပုၢ်ဒီဝဲၢ်, န့ၢ်ဒ့ဘီတဘ့ၣ် ဒီးညၣ်လူၢ်ဖိတဘိ, ကဲပကလဲၤလီၤဟုးအီၣ်ကွၢ်လၢလၢ်တီၤ, ညၣ်ဘၣ်ညၣ်ဘိဘိဒဲးနီၤကဘၣ်, ညၣ်ဒုးဘၣ်ဒီးအိၣ်လၢၤဘၣ်, ဘၣ်ဒီးပှၤမုၢ်ပှၢ်ကရီဒီးသွံ, ညၣ်ဘိပြံကျါဒီး ပဟဲဟုးတၢတၢဘၣ်ဒီးဒူၣ်, ဟဲန့ၣ်ထံဒိၣ်ပျၢ်နီၤ, ဘၣ်နီၤ, ယထံလီၤဆံးလၢအိၣ်လၢၤဒီး ကရီလဲၤဘၣ်ဒီး ဒ့ဘီအိၣ်ဘ့ၣ်ဘ့ၣ်မး, အိၣ်ကြီဘ့ၣ်ဒံးဧါ, နခုမး, ခိၣ်သူၣ်နီၤဘ့ၣ်လၢၤဘၣ်ဒီး အိၣ်တဘ့ၣ်ဒီးဒီပုၢ်ဝဲၢ်, တၢ်လၢပဟဲမ့ၢ်န့ၢ်ဒ့ဘီတဘ့ၣ်ပတၢ်ဘူၣ်ဝံၤလံနီၤ, ဒ့ဘီတဘ့ၣ်ညၣ်လူၢ်ဖျိတဘိ, ဒ့ဘီတဘ့ၣ်ညၣ်လူၢ်ဖျိတဘိဘၣ်ဒီးပထၢတၢ်လၢ, တၢ်ကမီၤန့ၣ်ဘၣ်ဒီး, ဝ့ၢ် ဘၣ်ညၣ်လူၢ်ဘိဒီး, မ့ၢ်ယၤ, လီၤတံၢ်ကျါမးဒၣ် အဘၣ်ဒီးညၣ်လူၢ်ဖျိတဘိဒီးလံနီၤဘၣ်, တနါဒီးနီၤ ပကွၢ်တၢ်ကမူးမကိၣ်လးမတၤလဲၣ်, အဝဲတၢ်ကျးန့ၣ် ပကွၢ်မးမး, ဒိၣ်ဖုနမၤကလီၤဒိၣ်ဖု, ညၣ်လူၢ်ဘိ, ညၣ်လူၢ်ခံဘိဒ့ဘီတဘ့ၣ်ဃးဃ့နီၤ, ကဲပလဲၤလီၤဟုးကဘၣ်တကိးလၢလၢ်ဒီးတဝဲ, တိလၢသးလၢလၢ်တီၤ, ကဲဒီပုၢ်ဝဲၢ်နီၤ ပဟဲလီၤဒီးထံလဲၤဖိလၢပဟဲဟုးအီၣ်န့ၢ်ဘိလံ, တနံၤညါပဟးဟုးပှၤသၢပဲလံထီၣ်လၢထံလဲၤဖိဝဲဘိလီၤပလီၤလၢထံချၢနီၤ, ထံချၢဒီးပန့ၢ်ဒ့ဘီတဘ့ၣ်ညၣ်လူၢ်ခံဘိ, လၢညၣ်ခိၣ်ဖိပံးကံၣ်န့ၢ်ဘိနီၤ, အကဲပကယါဝဲလၢတၢ်လိၣ်ဒီးဝဲ, တၢ်လိၣ်ဖဲပဟုးဘၣ်ညၣ်အါအါလီၤန့ၣ်နီၤ ပကယါဆိပၠးဒ်ဒီးပဟဲလီၤ, ကဲဒ်နီၤ ကမူဟဲလီၤယီယီနီၤ နပှၤခီၣ်ဘၣ်ကွးဒီးသ့ၣ်လၢ ဝါ, ကလါက့ၤမးဒီး, ကလါ, မ့ၢ်အီၤ, အမ့ၢ်က့ၤစံၣ်အဘၣ်ဝဲပှၤစၢ်န့ၣ်နီၤကဘၣ်, အီ စၢ်ဖးဒိၣ် မ့ၢ်ဧါ, ဒ်အဲၣ်ဒိးနံၤမး, ညၣ်အါတလၢနထုးအပှၤတန့ၢ်ဘၣ်. ဒုးလီၤနီၢ်ကဘၣ်, လဲၤကွၢ်ဒံး, ဝါ, ဒီပုၢ်ဒီဝဲၢ်ဧၢ, ဒီပုၢ်ဒီဝဲၢ်ဧၢ, ဘၣ်ဆိၣ်ဂ့ၤမးနီၤ လီၤတံၢ်ကျးနီၢ်ကဘၣ်. ဝဲဒၣ် 1 ကံလိဒီး ဝဲဒၣ် 1 ကံလိ, တနးဒီးနီၢ်ကဘၣ်နီၤ, ခုနီၢ်ကမနီၤ, ပှၤဝဲ, ညၣ်ဒီပုၢ်ဒီဝဲၢ် ကဲဒီးကပ့ၤ မ့ၢ်ကဲဒီးကပ့ၤဘၣ်, ပျၢ်လီၤက့ၤလီၤနီၤ, ညၣ်ဆှုနီၤ, ညၣ်ဆှု ညၣ်ဆှု ပကပျၢ်လီၤက့ၤလီၤ, ကဲကပ့ၤဘၣ်ဖျါဝါပာ်နီၤ, နီၢ်ကဘၣ်နသံကလီၤတဲ လဲၤလဲၤဒီပုၢ်ဝဲၢ်, ညၣ်မးညၣ်, နီၢ်ကမနီၤ, ဒီပုၢ်ဝဲၢ်, ဝဲဒၣ်ကဲဒ်သိး ပဟဲကးကီလီၤနီၤ, ဝါ, ညၣ်ကိးဘ့ၣ်လဲၣ်, အံၤ ဘၣ်ဆိၣ်ဂ့ၤဂ့ၤမးနီၢ်ကဘၣ်ဧၢနီၤ, ဒီပုၢ်ဝဲၢ်, တဝီ, တဝီယၤဘၣ်အါမးန့ၣ်န့ၣ် ပလဲၤအံၤ နလီၤက့ၤ, နပာ်ပူၤကျါလီၤန့ၣ်နီၤ, ပာ်ပူၤကျါလီၤန့ၣ် ပန့ၢ်ညၣ်ခံဘိသၢဘိမး, ညါ ညၣ်နီၤ ဒီပုၢ်ဝဲၢ် တဘှီလီၤ. ပှၤပူၤကျါဒ်ပလဲၤဟုးလၢမုၢ်ဂီၤန့ၣ်နီၤ ဒီပုၢ်ဝဲၢ်. လီၤတံၢ်ကျး လီၤတံၢ်ကျး နီၢ်ခုပၢ်ဧၢ, ညၣ်ကီၢ်လဲၣ်စးဘိဘၣ်. ညၣ်ကီၢ်လဲၣ်ဒီပုၢ်ဝဲၢ်, သးခုဘၣ်ညါနီၢ်ခုမိၢ်နီၤ. သးခုဝဲ, ပှၤ အီၣ်ဘၣ်ဒီးညၣ်ဒီးဒ်နီၢ်ခုဘၣ်နီၤ. အီၣ်ဘၣ်ဝဲ, သးခုတံၢ်ကျး, တဒါဒီးမၤဘၣ်ဆိၣ်ဂ့ၤဂ့ၤမးနီၤ. သးခုလီၤတံၢ်ကျး လီၤတံၢ်ကျး, နဘိကမံနီၤလိာ်ဖဲကါ. ဒီးယဆိကမိၣ်မ့ၢ်မံလိာ်ဖဲသ့ၣ်မံမုာ်, ယမံဖိဒီးညၣ်လီၤ. နီၢ်ခီကၠါဒီး, ကွၢ်မးညၣ်ပျံၤညၣ်ပဲာ်ညၣ်, ယထဲန့ၣ်ထုးထီၣ်က့ၤပှၤတန့ၢ်ဘၣ်ညၣ်. ဆိကမိၣ်သးလၢနကးကီၤဒီး, ဘၣ်ဒံး အီၤ, မ့ၢ် နဟုးဘၣ်ဒံး, ညၣ်ကျါ, ညၣ်ဒီပုၢ်ဒီဝဲၢ်, ဘၣ်ဟုးဒီးဖဲန့ၣ်ထံဖဲန့ၣ်, တဝီဒီးအဘိ 10 ဘျဲၣ်နီၢ်ခုဘၣ်. ပှၤအိၣ်ဘိ 20 ကါ, ဝဲလီၤတံၢ်ကျး ဖးန့ၣ်လီၤဒီပုၢ်ဝဲၢ်, ဝဲနကမ့ၢ်ဘၣ်ဘၣ်ကကိးထံၣ်ဒဲးဒုး, နက့ၤလၢဟံၣ်မုၢ်လီၤဘၣ်, နီၢ်ခုမိၢ်နီၤ, က့ၤမုၢ်ဝဲ, က့ၤမုၢ်ဒံး, က့ၤမုၢ်ဝဲ, ဟုးမုၢ်ဒီးန့ၣ်ဒီး, ဟုးတုၤလၢတၢ်ခံးကၠိအံၤ, အီၣ်ဘၣ်မ့ၤဘၣ်, အီၣ်ဘၣ်မ့ၤဘၣ်သ့ၣ်ဟုးပကးနီၢ်ခုမိၢ်, ကွၢ်ဟုးပှၤမ့ၢ်ဘၣ်န့ၣ် သးလီၤပဲတန့ၢ်ဘၣ်ဒီပုၢ်ဝဲၢ်, ကွၢ်ကွၢ်ယဲတၢ်, တဝီလီၤနီၤ ဒီပုၢ်ဝဲၢ်, ပကးပှၤကိးဝဲဒီပုၢ်ဝဲၢ်ဧၢ, တဝီန့ၣ်ပှဲၤပှဲၤဒုး, ဖးန့ၣ်လီၤယၤ, န့ၣ်ပအိၣ်လၢချံပူၤန့ၣ် ပကွၢ်တၢ်မးပလီၤကီ ညၣ်ကီၢ်လဲၣ်ညါပူၤဘ့ၣ်ယၤနီၢ်ခုဘၣ်နီၤ, န့ၣ် ပနံၤဘၣ်ယၤဒ်န့ၣ်န့ၣ် ပသးခုန့ၣ် ဝဲညၣ်ဆှုၣ်အီၤတဘၣ်, ညၣ်ကီၢ်လဲၣ်အီၤတဘၣ်, ညၣ်ပဲာ်အီၤတဘၣ်, ဝံၤဘၣ်ဖိဒီးထံသးလုၢ်ကၢ်, ထံသးလုၢ်ကၢ် ညၣ်သ့ၣ်ညါတၢ်ဘၣ်ဒီးပှၤအိၣ်ဖဲ, ကဟုးလီၤဒီးထံၣ်ဒီးနီၤ, နဆၢထီၣ်ညၣ်နီၤ, ဘၣ်တ့ၢ်မး ဘၣ်တ့ၢ်, ဘၣ်တ့ၢ်, ပှၤဒီပုၢ်ဝဲၢ်အံၤတဝီနီၤ, နကွၢ်ကွၢ်တထံၣ်ဒီး တဝီနီၤ ဒီပုၢ်ဝဲၢ်, အိၣ်ဘိ 20 နီၢ်ခုဘၣ်, သးခုဝဲ, ဘၣ်တအီၣ်, ဘၣ်တခၢၣ်သွံလံဒီးတၢ်ဝီအံၤဒီပုၢ်ဝဲၢ်, တဝီလီၤနီၤ ဒီပုၢ်ဝဲၢ်, သးခုဘၣ်ညါ, ညၣ်ဝဲ, သးခုတံၢ်လီၤဝဲဒီပုၢ်ဝဲၢ်, မ့ၢ်န့ၢ်ယဲနီၢ်ခံဝီဒုး, မ့ၢ်န့ၢ်နီၢ်ခံဝီ, ဒီးညၣ်စုၣ်ဖိတဘိဒီပုၢ်ဝဲၢ်, ဝဲစ့စ့လီၤဝဲ သးခုတံၢ်နီၢ်ခုမိၢ်နီၤ, သးခုဝဲ, ဃုယၤဟဲလီၤထံကထံလီၤနီၤ, တဂၤဒံးယၤ, ခံဝီ, န့ၣ်ညၣ်တဝီအံၤဒုး လီၤတံၢ်ကျးနီၢ်ခုပၢ်ဧၢ, ဘၣ်တအီၣ်မူနီၢ်လံ, တၢ်လၢပလဲၤဟုးလူၤ, ထံလဲၤဖိလူၤ, တၢ်ဖီခိၣ်ဘိ, ပှၤပူၤကျါဘိဒီပုၢ်ဝဲၢ်, ထၢဘၣ်တကိးညၣ်နီၤဒီပုၢ်ဝဲၢ် ညၣ်နီၤ, ပှၤပူၤကျါန့ၣ် ပန့ၢ်ညၣ် ဘ့ၣ်ဖးဒိၣ်, တၢ်လီၢ်, အဘိ 20 ဘျဲၣ်နီၢ်ခုပၢ်, ညၣ်လဲၤလဲၤဒီပုၢ်ဝဲၢ်, သးခုမးနီၤ, နီၢ်ခုပၢ်နီၤ, တၢ်တဝီညါလီၤလၢကးကီၤဒီး, ညၣ်အံၤထီၣ်ဖှိၣ်ဝဲနီၢ်ခုပၢ်ဘၣ်ဒီး, ထံလဲၤဖိခီၣ်တဲာ်ဃာ်ဝဲဟဲလီၤယွၤကဲးကဲး ဖးန့ၣ် ဖးန့ၣ် ဖးန့ၣ်နီၢ်ခုမိၢ်, ညၣ်နီၤဒီပုၢ်ဝဲၢ်, န့ၣ်လီၤလံအီၤ, ဝါ, ညၣ်ကီၢ်လဲၣ်ဖးဒိၣ်တဘိလီၤလံဒီပုၢ်ဝဲၢ်, လီၤလီၤဒီပုၢ်ဝဲၢ်, နီၢ်ခုပၢ်နကးနကီၤကဒီး, လီၤခါပကးပကီမ့ၢ်တၢ်အံၤ, လီၤလီၤဒီးပဟုးလီၤဒီပုၢ်ဝဲၢ်, အကဲ, ပှၤသးခုတံၢ်ဝဲ, သးခုဖးန့ၣ်, နီၢ်ခုမိၢ်နီၤ, ဆိကမိၣ်ဒ်ဒီပုၢ်ဝဲၢ်သးခုအိၣ်ကဲယၤကဲလီၤ, နီၢ်ခုမိၢ်နီၤ, ဒီပုၢ်ဝဲၢ်ဧၢ, ဟုးအီၣ်ဘၣ်တကိးပှၤနီၤ, ဝဲတနံၤညါမုာ်မး, လဲၤဟုးမုၢ်ဂီၤလၢပှၤပူၤကျါန့ၣ် န့ၢ်ကဲကဲတဘိယဲၢ်ခီဒုး, န့ၢ်တဘိန့ၣ် ပသးခုဒီးဖးညါ, အဆ့ဒံးမ့ၢ်နီၢ်ခုပၢ်, ဆ့ကဲး, သးခုဖးညါ သးခုလၢဒိၣ်တံၢ်, တၢ်ဘိဒုးလီၤတံၢ်ကျးလီၤ, သးခုပှၢ်တဃဲးဒီးဒီပုၢ်ဝဲၢ်ဧၢ, ညၣ်ကီၢ်လဲၣ်ဖးဒိၣ်ဒီပုၢ်ဝဲၢ်ဧၢ, ဃုအီၣ်ဘၣ်တကိးညၣ်နီၤ မုာ်ဒီးလံ, နီၢ်ခုပၢ်နီၤ, ယသးညၣ်ကီၢ်လဲၣ်ဖိကျါယဲၢ် ညၣ်ချၢလၢ်ကျါယဲၢ်, နဟးပဲတခွဲးမ့ၢ်န့ၢ်နီၢ်ခံဘ့ၣ်န့ၣ် တဲနၤဒီပုၢ်ဝဲၢ် နကကနီၤခီကနီၤသးခုတပှၢ်, ပှၤတၢ်န့ၣ်ညါသးခုမးဒီပုၢ်ဝဲၢ်, လဲၤဟုးပှၢ်မုၢ်ဂီၤလၢပှၤပူၤကျါဒီး ပတဲတဲလံတဲလီၤဘၣ်ဒီး ပလဲၤတၢ်ဒ်ဖးယံၤညါ, တဘၣ်တီၤဘၣ်, လဲၤထီၣ်လဲၤထီၣ်လဲၤထီၣ်တုၤဝဲလၢပလဲၤထီၣ်တုၤလီၢ်လီၢ်န့ၣ်နီၤ, ထံဒိၣ်ဒံး, အံၤထံလဲၤဖိဘိနာ်က့န့ၣ် လဲၤဟုးဖဲတီတီထါလီၤဘၣ်, ဘၣ်ဖဲန့ၣ်တဝီခံဝီဟ့ၣ်လီၤ ထံလဲၤဖိဘိ, ပှၤ, ထံလဲၤဖိခီၣ်ဒၣ် ထံလဲၤဖိခီၣ်ဆဲးလီၤသး, တၢ်လီၢ်ဒီးဆိကမိၣ်ပှၤဒိးအီၣ်ကၢ်ဒုးဘၣ်, ဘၣ်အဲၣ်နီၢ်ခုပၢ်, နာ်က့ဒီးဖုးအီၣ်ပှၤဒုးပှၤအဲၣ်, ပှၤဒိးဝဲလၢပှၤကစၢ်, ဖုးနာ်က့သ့ၣ်တမ့ၢ်ပမၤစိးပှၤတၢ်ကဲနီၤ သးခုမးဒီပုၢ်ဝဲၢ်, ခံဝီန့ၣ် ခံဝီန့ၣ် ဘၣ်တခၢၣ်သွံမိၢ်နီၤဒီးနီၢ်ခုပၢ်, ဒီးညၣ်ပဲာ်ညၣ်ဝၣ်သိလၣ်နီၤဒီပုၢ်ဝဲၢ်, ညၣ်ပဲာ်ဖိညၣ်ဝၣ်သိလၣ်ဖိ, ညၣ်ကီၢ်လဲၣ်ဖိ, နဟဲတၢ်လီၢ်နဃးခံကလံလံဒီးနီၢ်ခုပၢ်, သးခုဝဲဒီပုၢ်ဝဲၢ်နီၤအံၤ, ညၣ်ညၣ်, လီၤဒီးလီၤလီၤလီၤယဲဒၣ်. အကစံၣ်လၢဝဲလံ က့ကါနီၤဘၣ်. အဝဲဘၣ်ဒီး ထံၣ်လၢပှဲၤလီၤဖဲက့, ဘျီထံမိၢ်ပှၢ်ဖဲက့ ဘျီတၢ်ဝီၤဒီးယဘျီဒီး လၢထံၣ်လၢပှဲၤလၢအဒ့ပှဲၤ ဖီၣ်တဲာ်ခါဝဲထံလီၤစၢၤ, ထံလီၤဒီး မ့မ့ၢ်လၢမုၢ်လီၤဘၣ်ဒီး မုၢ်ဝါဟီၣ်ဒၣ်ဘၣ်ဒီးကရးဒံး, မ့ၢ် ဧါ, မ့ၢ်ဝဲလၢဃုမး, ယဲတၢ်တခါဝဲတၢ်ချံၣ်ဒံးအထံလီၤ. ဘၣ်ဘိဘိဒံးနီၤ, ဘၣ်ဝဲညါတထံၣ်နီတဘိလၢၤဘၣ်နီၤ, အိၣ်ဘိဘိဒံး, ဘၣ်ဒံးနီၤ, မ့ၢ်ဧါနီၤ, ဘၣ်ဒံး, ကွၢ်ဖျါဘၣ်တၢ်မဲာ်ညါတလးဒီပုၢ်ဝဲၢ်, ကွၢ်, တၢ်ဖဲညါဒုး, ဘၣ်က့လီၤဘၣ်ဒီး, နီၢ်ဃုမိၢ်နီၤ, ဘၣ်, တၢ်ပပှဲၤညါန့ၣ် ဘျီပလဲၤဟုးဒီးလၢဘၣ်နီၤ, ဟုးမးဘျဲၣ်ဒံးဘၣ်တၢ်လီၤ, ဘၣ်, သးဟုးဒံးခံထံၣ်ဒံး, အက့လံနီၤဘၣ်, အိၣ်ဒံးဖဲမုၢ်ကီၢ်ဖဲဘိဒံးတဲ, ယကလဲၤဟုးလၢ, ပကလဲၤဟုးဒီးလၢထံလဲၤဖိခီၣ်ဒီး, ထံလဲၤဖိလၢအဒိၣ်ဘိခီၣ်, ဖဲပဟုးတၢ်လၢဒုး အိၣ်ဒီးထံလီၤယွၤဖိဆံးကဲးနီၤဘၣ်နီၤ, တၢ်မ့ၢ်တၢ်အခီၣ်သီၣ်တဲာ်လံ, ဖဲပဟဲပဲအီၣ်တခွဲးန့ၣ် အဖးဒိၣ်ဒံးနီၤ, ပဟဲပဲအီၣ်တခွဲးတဘျီန့ၣ် တၢ်လိၣ်ဖးဒိၣ်ဝဲ, လၢပဟဲဟုးပှၤဘျီန့ၣ် လီၤဆံးဒံး, ဒိၣ်မ့ၢ်ကဲး ခီညါဒုး, လီၤဆံးန့ၣ်, အံၤန့ၣ်လဲၤတၢ်ဝဲဒၣ်ပကီၢ်လီၤန့ၣ် ကဟုးလီၤဘၣ်ထံၣ်ဒံး, ယူၤထံယီၤတဘူၣ်ဘၣ်ဒီး ပယူၤထံယီၤမ့ၢ်ဘူၣ်န့ၣ် ဟးဟုးဘၣ်ပှၤန့ၣ် ဘၣ်ညါနီၤဒိၣ်, ပှၤကသးလၢတဲကဒုးလၢ်လၢ် ဘၣ်ဟုးလီၤလူၢ်ထံဘၣ်ယီၤန့ၣ်, ဘျီဒုးနဘၣ်မၤတပျံၤမး, ဘျီဒုးကဲဘၣ်ကွၢ်နဘၣ်ယူၤဖီၣ်, တၢ်မ့ၢ်ယူၤထံယီၤဘူၣ်ဘၣ် ကဒါဟဲဟုးလီၤဒီးထံလဲၤဖိခီၣ်လၢအံၤဘိနီၤ ဒီပုၢ်ဒီဝဲၢ်, ဃုအီၣ်ဘၣ်တကိးညၣ်နီၤ, ဃုအီၣ်ညၣ်မုာ်မးနီၤ ဃုဘၣ်နီၤ. တၢ်ဝဲညါယအဲၣ်ဒိးနံၤဘၣ်နၤ. ယတဲတပူၤယဲဘၣ်, ယဆိကမိၣ်သးတၢ်လီၢ်ယကဟဲမၤလီၤလၢမုၢ်မုၢ်နီၢ်နီၢ်ဒီး ပကဆိကမိၣ်န့ၣ်ဘၣ်ဒံးနီၤ, ဘၣ်နီတဘိဘၣ်ပျဲလီၤ. အလီၤမိၢ်လၢကံၢ်ကိၣ်ဒီးနီၤဘၣ်, မိၢ်လၢကိၣ်ကိၣ်, ဘၣ်ဘိဝဲလဲၣ်, ညၣ်ဟဲထီၣ်ဘၣ်ဘၣ်ဒီးတၢ်လီၢ်, ဘၣ်ညၣ်ခွံတဘိန့ၣ်, ဘၣ်လၢညၣ်ခွံဘိဒီပုၢ်ဝဲၢ်, မ့ၢ်ကလၢ်ဘၣ်ဒီးဘၣ်ညၣ်ခွံဘျုးဘိ, မ့ၢ်ဒီးနီၤ, ညၣ်ခွံဖိတဘိနီၤ, ညၣ်ခွံကျဲဒီပုၢ်ဝဲၢ်, အယီယီ, ယီကံၢ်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 , အယီဖျါ, ဘီဝါဘီဝါ, အနီၢ်မ့ၢ်ဒိၣ်ဘျီန့ၣ် အညၣ်ဖျါ, ဘီဃးဘီဃး, ထၢၣ်ပယါထံၣ်ကထံၣ်ဒီးယါ, ထၢၣ်ထံၣ်ကထံၣ်ဒီးဘျီဒုးပ, ပကဟုးဒီးတၢ်လီၢ်လီၢ်ထံၣ်ဒီး, တၢ်လီၢ်န့ၣ်အဲၣ်အီၤဒိၣ်လံ, လီၤဒုးပကဲတဲအီၤလီၤယါ, နညၣ်အါထီၣ်လံမး, အီၣ်ဃီဒုး, ဘၣ်နီၤ, ညၣ်တဘိန့ၣ်တဲ, အစံၣ်ဖျါဒီးနီၤဘၣ်, အပှၢ်ထံၣ်နီၤ, အဝဲဘၣ်ကွၢ်ဒီးတဲ, ဆိကမိၣ်ကစၢ်န့ၣ်တလူၢ်န့ၣ်ဒီး အကစံၣ်အီၤလၢန့ၣ်ဘိ, အပှၢ်ထီၣ်ထံၣ်လၢ မ့ၢ်ကဘၣ်ဘိဘိ, ထံၣ်အပှၢ်ထီၣ်ထံၣ်မုၢ်ကီၢ်ခံဘိ, ညၣ်ဒုးလီၤ, ထံစံဒီး, ဝဲဖျါယဲဘၣ်န့ၣ်, ဘၣ်နီၤ, အက့ၤလီၤကဒါဘိဒီးနီၤဘၣ်, ယသ့ၣ်ညါ, အက့ၤလီၤမၤပြူ, မ့ၢ်ဧါ, ညၣ်ဂီၤမ့ၢ်, တၢ်ဝဲဘိဒိၣ်က့ၤ, က့ၤလီၤပြူနီၤ. ဘၣ်ဒီးအကဲညၣ်ကမၣ်, တၢ်ပှဲၤထီၣ်ထံလီၤ. ကလါဂ့ၤမးဒီး, မ့ၢ်အိၣ်ဒုးဘၣ်လီၤဟီနီၤဘၣ်. အအိၣ်န့ၣ်, အအိၣ် အိၣ်ယၤကညိလီၤကဒါမုၢ်ကီၢ်ဖိဒီး ညၣ်ဖးဒိၣ်ဧါနီၤကဘၣ်. ဝ့ၢ်, တန့ၣ်တဒိၣ်ဘၣ်နဲၣ်စုဒ့. ဘၣ်နီၤကဘၣ်, ဟါ, မ့ၢ်အီၤ, မ့ၢ်အီၤ, ညၣ်ပျံၤအီၤ, ဝါ, မ့ၢ်အီၤ, ဝါ, ခံဘိညါနီၤ, ကဲ ဒီပုၢ်ဒီဝဲၢ် ပန့ၢ်အီၤဒီးညၣ်ပျံၤဖိခံဘိနီၤ. နၤဒီး, အီၣ်ဘၣ်ဒီးလံ. တၢ်မံၤဆူၣ်အီၣ်ဘၣ်ဒီးညၣ်ဒီးလံ. တၢ်မံၤဆူၣ်အီၣ်ဘၣ်ညၣ်ဒီးလံ ဒီပုၢ်ဝဲၢ်ဧၢ, ပှၤသးဝါတဲမံၤဆူၣ်အီၣ်ဃၢၤနၤ တဲမံၤဆူၣ်အီၣ်ဘၣ်ဃၢၤဘၣ် ဒီပုၢ်ဝဲၢ်အီၣ်ဘၣ်ညၣ်, န့ၣ်အီၤဒီးညၣ်ခံဘိဒီး ဒီပုၢ်ဝဲၢ်, ညၣ်ပျံၤ. မံၤဘျီ, မံၤဆူၣ်သ့ၣ်မံၤဘျဲဘျီက့ၤထဲဃုာ်အီၤလၢနၤ. မံၤဆူၣ်ဝဲဒီးဝဲ, ဟဲဒီပုၢ်ဝဲၢ် ပဃုဘၣ်တီၢ်ဒီးလၢထံကျိပူၤထံကထံလီၤနီၤ, ညၣ်အိၣ်အိၣ်တထံၣ်ညါဘၣ်နီၤ, နကဟုၣ်လီၤဒီးလီၤ ဒီပုၢ်ဝဲၢ်, ဝဲ, မ့ၢ်, ဝါ, ကလၢလီၤတံၢ်ကျါဒီးနီၤ. ညၣ်ယူၤဝဲ ညၣ်ယူၤဝဲ, ညၣ်ယူၤဝဲ, ညၣ်ယူၤကယၤဒီးဝဲလၢတၢ်သူဝဲလီၤ, ညၣ်မ့ၢ်ယူၤဝဲဒီးပသးခုဝဲဒီး, ဘၣ်ပှၤတီၢ်ညၣ်နီၢ်ဒိၣ်ဘိဒ်နီၤ, ညၣ်သူၣ်ဖိ, ညၣ်ဝါဖိ ဟဲထီၣ်ပူၤပူၤ. တဲသ့ဘၣ်, ဝဲထံလဲၤဖိဖီၣ်လီၤကဲ, ညၣ်နီၢ်ဒိၣ်ဟဲထီၣ်သ့သ့. ဘၣ်နီၤကဘၣ်, ဘၣ်နီၤဘိဘၣ်, ဘၣ်ဒံး, ထံလဲၤဖိညၣ်ဟဲထီၣ်ဘၣ်ဘၣ်ဒီး, ထံလဲၤဖိဘိညၣ်ဟဲထီၣ်, က့ၤတ့အီၣ်ညၣ်လီၤနီၤ, ကဲပက့ၤတ့အီၣ်ညၣ် ပက့ၤက့ၤဟုၣ်လီၤလၢလီၢ်လီၢ်ထံး, နီၤကမိၣ်နီၤ, ကဲဒီးပယၤလီၤလီၢ်လီၢ်ထံးဒီးနီၤကမိၣ်နီၤ. ပကက့ၤတ့အီၣ်လီၤဒီပုၢ်ဝဲၢ်, တ့အီၣ်လီၤကတၢၢ်တထံၣ်လီၤ. တထံၣ်လီၤဒီး ပကမၤဆိကမိၣ်ဒီး ပကမၤလၢအါအါလီၤမးဒီပုၢ်ဝဲၢ်, နီၢ်သၢဘိနီၤ, ကလၢလီၤတံၢ်ကျါနီၤကဘၣ်, သၢဘိန့ၣ်ကဲလီၤထီၣ်ဝဲညါ, ဝ့ၢ်ညၣ်မီၤတၢ်န့ၣ်ဘိ, မ့ၢ်ဘၣ်ဘၣ်ဒီး, သ့ၣ်ဘီထံတၢ်လီၤတဲာ်, ဘၣ်သ့ၣ်ဘီထံတၢ်လီၤတဲာ်. ဒီးနတထုးအီၤလၢပှၢ်လီၤ ဘၣ်ကွၢ်အီၤ, ယမ့ၢ်တၢ်လၢဟုးလၢသ့ၣ်ဘီထံဂီၢ်, လၢပျံၤလီၤဘျဲး, မ့ၢ်လီၤဘျဲး, လၢတဲနၤယထုးဒီးပှၢ်န့ၣ် မ့ၢ်ဘၣ်ညါ, ကဲမဲာ်ကမူၣ်, ဘၣ်ထုးဒီး, မဲာ်လီၤဂာ်ကဒဲသးကသ့နီၤ, ထုးဒီးဆူၣ်လီၤနပှၢ်ညါ, ပှၤဟီမဲာ်အံၤဂၤညါ, မူခိၣ်အၢဒီးလံနီၤကဘၣ်လၢကညီကီၢ်ပၤန့ၣ်, မူခိၣ်တုၤလံလူကညီကီၢ်ပၤလူ, တၢ်ချၢတခါ, အဖျါ ဝါ, ဘၣ်ဒီးညၣ်ဒီးလံ ဒီပုၢ်ဒီဝဲၢ်ဧၢ, ညၣ်ကီၢ်လဲၣ်ဖိတဘိ, ဘၣ်တဘိ, ဃးဃ့လံနီၤကဘၣ်, န့ၢ်အီၣ်ညၣ်ပူၣ်ဘိ အံၤလၢဘိက့လၢဘိညၣ်ဒုလီၤ, ဝ့ၢ်ညၣ်ပဲၤဖိ, မ့ၢ်ဧါ, ထုးဒီးဃုာ်ဒီးညၣ်ဖိပရံနီၤ ကီးထုးဒီးတၢ်ဟဲထီၣ်ဝဲဒီး, အံၤလၢဘိက့နီၤကဘၣ်, ညၣ်ဆှုၣ်ဖိ, မ့ၢ်ဧါ, တၢ်တဝီညါမၤန့ၢ်ပှၤမၠိစိၤလီၤဘၣ်ဒီး, သၢဘိနီၤ, ညၣ်ဆှုၣ်ဖိနီၤ ဒီပုၢ်ဝဲၢ်, နီၤကဘၣ်န့ၣ်န့ၢ်သၢဘိနီၢ်ခိၣ်စးဒီး, နီၢ်ခိၣ်စးနီၤဘၣ်ဒီး, မူခိၣ်ဘၣ်ဒီးညၣ်ဝါတဘိန့ၣ်မ့ၢ်ဧါ, တဲသၢဘိမ့ၢ်ဧါ, ဘၣ်သၢဘိဒ်န့ၣ်, ညၣ်ကီၢ်လဲၣ်, ညၣ်ကီၢ်လဲၣ်တဘိ, ညၣ်စုၣ်တဘိ, ညၣ်ပဲၤတဘိ, လီၤတံၢ်ကျးနီၤ, ကျးဒီပုၢ်ဝဲၢ်, တဲယိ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 လီၤဝဲ, ဘၣ်မ့ၢ်အါနမးအံၤသ့ၣ်ပဟံးအီၣ်လီၤ, လီၤတံၢ်ကျးဒီပုၢ်ဝဲၢ်, သၢဘိသၢမျိုးနီၤ ခုမနီၤ, ဝဲထံဆးလီၤတနံၤညါဒီပုၢ်ဝဲၢ် လီၤတံၢ်ကျးအီၣ်ဘၣ်လံဒီပုၢ်ဝဲၢ် သးခုဒိၣ်မး, ကဲဒီပုၢ်ဝဲၢ်နီၤ, ဖုးပှၢ်ဝံၤလံနီၤ တၢ်ကတၢၢ်ထံၣ်ဒီးပတဲပကမၤသၢဘိဘၣ်သၢဘိဒီး, ညၣ်ဆှုၣ်တဘိ, ညၣ်ပဲၤတဘိနီၤ ခုမနီၤ, ဒီးညၣ်ကီၢ်လဲၣ်ဖိတဘိမး, အဝဲဒီးဒီပုၢ်ဝဲၢ် ပကလူလီၤဟ့ၣ်ကွၢ်ပဒီပုၢ်ဝဲၢ်နီၤ, ပဟဲန့ၢ်ညၣ်ဒီးအါဒံးဖဲလီၤဒီပုၢ်ဝဲၢ်, အဝဲပလဲၤဃုာ်လၢပှၤပူၤကျါလီၤဒီးပန့ၢ်ညၣ် ဃိးဘိ, အဝဲဒၣ်ညၣ်ဂုၢ်တဘိ, ညၣ်ပဲၤတဘိဒီး, ညၣ်ဂုၢ်တဘိ, ညၣ်ပဲၤဖိတဘိနီၤ ခုမနီၤ, ဒီးညၣ်ခွံၣ်, ဒီးညၣ်ကီၢ်လဲၣ်ဖိတဘိလီၤဒီး, အဝဲညါဝဲသိးလၢလွံၢ်ဘိ, ပဟဲက့ၤဝဲလၢန့ၢ်ဒ့ၣ်ဘီတဘိ, ဟဲဒ့ၣ်ဘီတဘ့ၣ်, ဒီးညါလူၢ်ဖိခံဘိဒီးညါကိၣ်ဖိတဘိ, ဖဲနိၣ်ဘိနီၤ လၢဒီပုၢ်ဝဲၢ်, တအီၣ်ဂီၢ်ပၢပၢလံဒီပုၢ်ဝဲၢ်, တအီၣ်ဂီၢ်ပၢပၢလီၤဖဲညါဒီပုၢ်ဝဲၢ်နီၤ, ဝဲ, ဘၣ်ဆိၣ်ဂ့ၤဂ့ၤမးဒီပုၢ်ဝဲၢ်, ပဟဲဟုးပဟဲဒ်ပန့ၢ်အီၣ်မုာ်မုာ်လီၤနီၤ, ပဟဲဖဲထံၣ်ဖိလီၤနီၤ, တတၢ်လီၤဒီပုၢ်ဝဲၢ်, တတၢ်ကလဲၤလဲၤလီၤဝဲ, ဒ့ဒ့ကံနီၤ, ဒ့ညိဒ့ညိ ညၣ်နီၤဒီပုၢ်ဝဲၢ်, ညၣ်ဖိ, ဒ့ၣ်ဘီတဘ့ၣ်နီၤဒီပုၢ်ဝဲၢ်နီၤ, ဒ့ၣ်ဘီတဘ့ၣ်, နသံကျးဒ့ၣ်ဘီဘ့ၣ်ယၤလီၤနီၤ, ဒ့ၣ်ဘီဘ့ၣ်နၤလီၤ, ပကကၣ်အီၤ, ပန့ၢ်ဒ့ၣ်ဘီညိ, အညိဝဲန့ၢ်ဘၣ်အိၣ်တပှၢ်, ကဲဒီပုၢ်ဝဲၢ်နီၤ ပကက့ၤတ့အီၣ်ဘၣ်တကိးလၢဟံၣ်နီၤ, ကဲဒီပုၢ်ဝဲၢ်နီၤ ခါခါဒီး ပဟဲက့ၤတုၤဟံၣ်လံ အီၣ်လၢထံအီၣ်လၢနိဝံၤလံနီၤ ဖဲမုၢ်ကီၢ်ပဟဲက့ၤမူခိၣ်စူၤဖးဒိၣ်နီၤဃုာ်မိၢ်နီၤ, အကဲဒုးယဟဲက့ၤကၠီအီၣ်ဒီးမံၤပှၢ်ဘီၣ်မး မုၢ်က့ၤဃီၤလၢမဲာ်ဖျိဆိကမိၣ်ကလဲၤဃုအီၣ်ဂ့ၤ, ဆွံယုၢ်မးဃုာ်မိၢ်နီၤ, လီၤဒီးပဟဲက့ၤဃုအီၣ်က့ၤလၢပှၢ်ဒီပုၢ်ဝဲၢ်နီၤ, ပဟဲက့ၤဒီး ညၣ်ဖိဒီပုၢ်ဝဲၢ်, ဒီးဒ့ၣ်ဘီနီၤ, ပှၤပဘၣ်ဆိၣ်ဂ့ၤဂ့ၤမးနီၤဃုာ်မိၢ်နီၤ, ပှၤပလဲၤဃုတၢ်ဒီးတယံာ်ပမၢန့ၢ်က့ၤဘၣ်ဒီပုၢ်ဝဲၢ်, ပလဲၤဃုတၢ်ယံာ်လၢပှၤပူၤကျါတီၤ, တန့ၢ်အီၤဘၣ်ဒီပုၢ်ဝဲၢ်, န့ၣ်ဒီးပလဲၤဃုဖးယံာ်, ဒ့ၣ်ယဲဒီးညၣ်ယဲညၣ်ခွံယဲဒီပုၢ်ဝဲၢ်နီၤ, ကွၢ်လဲၣ်ဒီပုၢ်ဝဲၢ် တကပၤဒီးဖးန့ၢ်လီၤ, ဆိကမိၣ်ဒီး ပကကၣ်အီၣ်တနီၤမးဒီပုၢ်ဝဲၢ် ပကကၣ်ချီဆံၣ်အီၤနီၤဃုာ်မိၢ်နီၤ, ပကကၣ်ချီဆံၣ်အီၤနီၤ, ပှဲၤဘိလဲၣ်နီၤဃုာ်မိၢ်, ကမၤလၢသွါထီၣ်ကျါအံၤလီၤဒီပုၢ်ဝဲၢ်, ဘၣ်တၢ်လီၢ်န့ၣ်ဘၣ်, ဘၣ်နီၤ, ပကကၣ်ချီဆံၣ်အီၤနီၤဒီပုၢ်ဝဲၢ်, ပှဲၤပှဲၤလဲၣ်ဃုာ်မိၢ်ဘၣ်မး, ပကကၣ်ချီဆံၣ်အီၤဒ့ၣ်ဘီတဘ့ၣ်ဒီးညၣ်သၢဘိနီၤဒီပုၢ်ဝဲၢ်နီၤ, လီၤလ့လိၤလိၤဒီးပကခွဲးသွံအီၤ, ပတဲဝဲဆှံဆိဒ်နီၤဒီပုၢ်ဝဲၢ်နီၤ, ပတဲအီၤဘၣ်တကိးဒီးနီၤ, ကဲဒီပုၢ်ဝဲၢ်နီၤ ပကၣ်ထီၣ်ပညၣ်ဝံၤလံနီၤဃုာ်မိၢ်နီၤ, ပကၣ်ထီၣ်ပညၣ်ဝံၤလံ ပကသၣ်လီၤဆိဘၣ်ကဲးကဲးနီၤဃုာ်မိၢ်နီၤ, ဘျီဒီးပကဒိးထီၣ်ပတၢ်ခၢၣ်သွံဟီနီၤ, ဒိးတၢ်ခၢၣ်သွံလီၤ ကဲဒီပုၢ်ဝဲၢ် ပကတဲဘၣ်တၢ်ခၢၣ်သွံအီၤ တနံၤညါဒီးနီၢ်ခုမိၢ်အီၣ်ဝဲဒၣ်ဘူးဘၣ်ဒီး, ဖဲမဟါတနံၤဒီးတၢ်ဘၣ်ဒိဃိးကလၢာ်နီၤဃုာ်မိၢ်နီၤ, တနံၤညါဒီးကမၤန့ၢ်မုၢ်ဂ့ၤသၣ်ဒီးအဖျၢၣ် 30 လီၤမး, ဖျၢၣ် 30 ဒီးဆိကမိၣ်ဒီးအီၣ်ဒီးကဘူးမး, 40 50 သ့ကဲ, 40 50 ဒီးယမၤဘၣ်နၤ, ယကွၢ်ကျီၢ်ဖိတကဲဘၣ်နၤ ကဲ ယကဆူလီၤအီၣ်ဂ့ၤမုၢ်ဂ့ၤသၣ်လီၤနီၤဃုာ်မိၢ်နီၤ, မၤပသၢဂီၤပသၢဝါဒီးမုၢ်ဂ့ၤသၣ်လီၤဒီပုၢ်ဝဲၢ်ဒီးကယီၤသံသိနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ဆိညၣ်ဖိခၢၣ်သွံညၣ်သူမဲာ်ကဝံၤက့ၤ, ညၣ်လၢခီၣ်ဘ့ၣ်ပူၤတဝံၤလီၤမးဃုာ်မိၢ်နီၤ, ညၣ်လၢခီၣ်ဘ့ၣ်ပူၤမဟါကၠီဒါယၤကကး, ဘၣ်ဒီးအိၣ်တကံလိယၤ တဲဘၣ်တကိးညၣ်ဖိခၢၣ်သွံနီၤ, သးဒ်နီၤဃုာ်မိၢ်နီၤ, ဘျဲးဒိၣ်ဆ့လီၤယၤ, ဘၣ်မၤဘျဲးကဲးကဲး မၤသဲဖးဘၣ်ဝဲဒၣ်တဝၢ်ကိးပူၤဘၣ်နီၤ အီၣ်ဝဲ, ဘၣ်သးကိးပူၤမး, တၢ်နမူနသးဝါဘၣ်, သးကညီၤဘၣ်နၤမး, လိၣ်ဝဲဒၣ်, မ့မ့ၢ်လၢယၤန့ၣ်တလိၣ်ဘၣ်ယၤန့ၣ်, ယၤန့ၣ်ယကဲဒ်သိးပနၢ်စုၣ်ထံလီၤမး, တၢ်လၢပနၢ်န့ၣ် အဝဲစုၣ်ထံလီၤအသးန့ၣ် ခုယုၢ်လီၤမး ပၢ်နီၤလၢထံဒ်နဒိၣ်ပိာ်ခွါစ့လီၤညါ, ဒိၣ်ပိာ်ခွါစ့ဝါလၢ်ညါ, ကဲ ပဆူဘျဲးလီၤမုၢ်ဂ့ၤသၣ်ဝံၤလံ ဒီပုၢ်ဝဲၢ် ပကမၤလီၤပသၢဝါလီၤနီၤဃုာ်မိၢ်နီၤ, ဒိၣ်ပိာ်ခွါစ့ဝဲယၤ ကသပှၢ်ဒုး, တဲဒၣ်မုၢ်ကီၢ်လီၤမ့ၢ်ထံၣ်ဘၣ်န့ၣ် မၤဟူးဒီးမဲာ်တူမးမး, ဘျဲးဘၣ်ကၠီၣ်ထံသးမးမး, တၢ်အံၤဖုပှၢ်, ဖုပှၢ်ဆိကမိၣ်ယၤန့ၣ်မး ဘၣ်ဒ်သိးဖိသၣ်ခွါခါဒုး တဲလဲၣ်တဂ့ၤနီၤ တၢ်ဒုး, တၢ်လၢပနၢ်မ့ၢ်ဒီးပနၢ်လီၤ, ယကဲယၤန့ၣ် ယဖုဖးဒိၣ်မ့ၢ်လၢပနၢ်မးဒီပုၢ်ဝဲၢ်, ယဖုဖးဒိၣ်န့ၣ်မ့ၢ်လၢပနၢ်လီၤ, ယမါန့ၣ်သ့ၣ်ဖုဖးဒိၣ်မ့ၢ်ပနၢ်ယဲလီၤ, မ့ၢ်ယၤကဘိ, ကဘိ ကဲ ပကမၤလီၤပသၢဂီၤတစဲးနီၤ ဃုာ်မိၢ်နီၤ, ဆီလီၤပသၢဂီၤလီၤ ဒီပုၢ်ဝဲၢ်, ဘျီဒုးပဆူလီၤပသၢဂီၤမ့ၢ်ဘျဲးဘျီဒုးဒီး, ပယီၤသံသိဘျီဒုးပတဲဟီလီၤနီၤ ဃုာ်မိၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ပှၤတဲဒၣ်လၢဟံၣ်ခီၣ်ထံးကဒုးကသီၣ်ကသဲးဒိၣ်တစဲးနီၤ ဒီပုၢ်ဝဲၢ်နီၤ, နီၤ ဃုာ်မိၢ်နီၤ, တၢ်သီၣ်တၢ်သဲးဒိၣ်တစဲး, ဒီးကတဲဒၣ်သူမ့ၢ်န့ၣ်ဒုးတဲတသ့ဘၣ် ဒီပုၢ်ဝဲၢ် ဝဲဒၣ်, ဘၣ်ဒီးလၢမူခိၣ်စူၤ ဖဲပဟုးပှၤဒီးဘၣ်လၢမူခိၣ်စူၤလၢကညီကီၢ်လီၤ, လၢပကဟဲက့ၤဟီဘျီဒီးမူခိၣ်စူၤဖးဒိၣ်မးနီၤ, စူၤတစ့ဖိကဲလီၤ, ယဟီဝဲဃဲးဃဲးနီၤ, ယဟီဒီးဃဲးဃဲးကဲလီၤ ဒီပုၢ်ဝဲၢ်, ကဘၣ်တကိးနီၤ ဒီပုၢ်ဝဲၢ်နီၤ, ဒီးညၣ်ဖိခွဲးတုၤကမၤလီၤကယီၤလီၤ ဒီပုၢ်ဝဲၢ် ကယီၤသံသိန့ၣ်နၢလီၤနီၤ, ကယီၤသံသိဒီးပကစၢ်သူၣ်အီၤလီၤ ဒီပုၢ်ဝဲၢ် ဘၣ်နီၤ ဃုာ်မိၢ်နီၤ, ဘၣ်, ဘျဲးလံ ဒီပုၢ်ဝဲၢ်, ဘျဲးလံ တၢ်နမူနသး ဒီပုၢ်ဝဲၢ်, လီၤတံၢ်ကျါလီၤဝဲ, မၤဖဲဘျဲးဖဲဘၣ်လီၤမးနီၤ, ကဲလီၤ ဒီပုၢ်ဝဲၢ်နီၤ, တဲဘၣ်တကိးနီၤ, လီၤလံ, လီၤလံ ဒီပုၢ်ဝဲၢ် အီၣ်ဘၣ်တကိးဝဲဒၣ်, ဝံၤလီၤတံၢ်ကျါလီၤ ဃုာ်မိၢ်နီၤ, ကျါ ဒီပုၢ်ဝဲၢ်, ပကဘိတထံတစဲးဖဲကီး, ပကမၤလီၤဆိသိတစဲးဖိမး, ဘျီမၤနၢမူဆိတစဲးလီၤ ပကဘိတထံနီၤ ဃုာ်မိၢ်နီၤ ဘၣ်နီၤ, ဘၣ်, ယသးတစဲး တၢ်ဖီၣ်ဆၢတစဲး, ဘၣ်တအီယဖိယဲနီၤ. ဘၣ်တအီဖိဝဲနီၤ ဃုမိၢ်. ပလဲၤတၢ်တယံာ်ပဘၣ်န့ၣ်ယဲဘၣ်ဒီပုၢ်ဝဲၢ်. ခီဒုးပလဲၤလၢပှၤပိာ်ကျါဖးယံာ်ညါမးဒီပုၢ်ဝဲၢ်. ယံာ်တစဲး လဲၤလၢပှၤဒုးဖးယံာ်န့ၣ် အတဘၣ်ယဲဘၣ် တမ့ၢ်တနံၤညါ ထံဒိၣ်ဒံး. အံသၣ်ဝံၤလံ မၤလီၤတၢ်ဖီဆၢဝံၤလံ ဒီးအံသၣ်န့ၣ်ဒီပုၢ်ဝဲၢ်နီၤ. အဘၣ်တကိးနီၤ ဝဲဒုး ကဒိလီၤနီၤ ဃုမိၢ်နီၤ. ဒိလီၤနီၤ. ကညးဖိဒုး ကိၢ်ဃၢထီၣ်လံဒီပုၢ်ဝဲၢ်. ပကသၣ်လီၤဆိလၢတၢ်ချၢဘီဘီ နီၤ ဃုမိၢ်နီၤ. ဒီးပကဒိဆံၣ်ထီၣ်ခဲကိး ပကဆီၣ်ထီၣ်ဆိလၢကညးဖိခၢၣ်သွံနီၤ. ကဲ ဒီပုၢ်ဝဲၢ်ကမၤကျဲကျီတစဲးနီၤ နီၤ ဃုမိၢ်နီၤ. ဝဲဒၣ်ခဲကိးဘျီဒုး ပကဘိဟီၣ်တထံလီၤ. ခီညါဒုးပတမၤဒီးကယီလၢ်ဘၣ်နီၤ ဃုမိၢ်နီၤ. ဝဲဒၣ်ပကမၤကယီသံသိလီၤနီၤ. ကယီသံသိနၢမူမး ဒီပုၢ်ဝဲၢ်. ဒီပုၢ်ဝဲၢ်အီၣ်ဘၣ်တကိးနီၤ ညၣ်ဖိခၢၣ်သွံ ညၣ်ပျံၤ ညၣ်ပျံၤဒီပုၢ်ဝဲၢ်. ညၣ်ပျံၤဒုးဒီပုၢ်ဝဲၢ်တနီၤနီၤဒုး အဝဲအီၣ်အဲသ့ယဲဘၣ်အိၣ်ဒီးဃံနီၤ ဃုမိၢ်နီၤ. တၢ်မ့ၢ်ဘၣ်အီၣ်ဘၢဘၢမးနီၤ. ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ တပျၢ်ဖိဒုး ပကဘိဟီၣ်တထံတစဲးနီၤ ဃုမိၢ်နီၤ. ဘိထံဘၣ်လံ ဃုမိၢ်. ခီလၢနၢမူစဲး နၢမူစဲးနီၤ နၢမူစဲးလီၤ ပကဘိဟီၣ်တထံဘျီ ပမ့ၢ်ကၠီလီၤဘျီ ပကကးနၢမူဟီၣ်ဒီးပညၣ်ဖိဝံၤမး ပကဒိဆံၣ်အီၤဒီပုၢ်ဝဲၢ်နီၤ. တနံၤညါဒုးပမၤအီၣ်ညၣ်ဖိခၢၣ်သွံဒီးညၣ်ဖိဒိဆံၣ်လီၤမးနီၤ. လီၤအီၣ်ဘၣ်တကိးလီၤဒီပုၢ်ဝဲၢ်နီၤ. ဒီးဘီၣ်ချီနီၤ လီၤဒုးအီၣ်ဝံၤဝံၤလီၤ ဆိကမိၣ်ဒုး ဝံၤလီၤတ့လီၤယၤ ကဒဲးအီၤဒီးကယီလၢ်တဘ့ၣ်ခံဘ့ၣ်နီၤ. ကဲ ဒီပုၢ်ဝဲၢ် ပညၣ်ဖိခၢၣ်သွံတခါဒုး မံဒီးကယီကယီလံနီၤ ဃုမိၢ်နီၤ. ခွံခွးဒုး မ့ၢ်ဘၣ် ဒီပုၢ်ဝဲၢ် ပကဘိထီၣ်တထံလီၤ ဒီပုၢ်ဝဲၢ်. ပမၤထံဖးအါယါနီၤ ဃုမိၢ်နီၤ. ပမၤလၢထံဘီလီၤနီၤ. ထံဘီလီၤ ဃုမိၢ်နီၤ. ဘၣ်ပၢလီၤဒီး မုၢ်သံသိးဒီးဖျၢၣ်နီၤ တိၢ်ထံ ဝဲတိၢ်ဒီးလဲၣ် တိၢ်ထံ အသံသိးဒီးဖျၢၣ်တိၢ်တထံမၤတသ့ဖးဘၣ်န့ၣ်. လါလါလါန့ၣ်ယါ. ဘိထံဖးအါလီၤနီၤ. ပကမၤလၢပစံဘီမး ဟဲဟဲလီၤမးနီၤ. အဟဲဖဲဘၣ်မးနီၤ. နဲဒၣ်ဒုး ဝဲဒၣ်ကွၢ်လၢပမိၢ်ဂ့ၢ်သးသံးအိၣ်လၢတၢ်ခံပူၤဒီးဒူၣ်နီၤ ဒီပုၢ်ဝဲၢ်. ကဲတမ့ၢ် ပကဃ့ၢ်လီၤသံးတစဲးမး မၤလၢဝံၢ်ဝံၢ်လီၤ ဒီပုၢ်ဝဲၢ် ကဖၢလီၤဒီးမိၢ်ဂ့ၢ်သံသိးဖျၢၣ်ခံဖျၢၣ်ကဒီး တၢ်လၢမၤန့ၣ် မ့ၢ်မၢနၤဘျီနဘၣ်မၤလီၤ ဒီပုၢ်ဝဲၢ်. မ့ၢ်ဧါ ဃုမိၢ်. ကဲ ဒီပုၢ်ဝဲၢ် ပကမၤလီၤဒီးမိၢ်ဂ့ၢ်သးသံးသိးနီၤ ဃုမိၢ်နီၤ. 11 ဖျၢၣ် ဃုမိၢ်. နမ့ၢ်မၤဖျၢၣ် 10 မ့ၢ်ဧါ. မၤ 10 ဖျၢၣ်ညါ ထီၣ်န့ၢ်နၤ 10 ဖျၢၣ်. ဟဲဒိၣ်ဝဲယၤ ဒုးအဟဲဒိၣ်ထီၣ်ဝဲမး တၢ်နမ့ၢ်မၤအါထီၣ်န့ၢ်နၤဒီး ယမၤအသၣ်မံန့ၣ် 30 မ့ၢ်မကီး ယတိၢ်ဘျဲးလီၤန့ၣ် တၢ်ခါ 11 ဖျၢၣ်န့ၣ် အသၣ်မံတဖျၢၣ် အသၣ်သံးသိး အံၤလီၤအီၣ်ဂ့ၤမးဒီးနီၤ ဃုဘၣ် အီၣ်ဘၣ်တကိး ဒီပုၢ်ဝဲၢ်. ဒီပုၢ်ဝဲၢ် ပညၣ်ဖိက ပတဃ့ၢ်လၢလီၤသံးကွံာ်က့ဘၣ်မး ပမၤလၢပစံဘီဒ်သိး မိၢ်ဂ့ၢ်တိၢ်စံဘီကျါန့ၣ်မး. ဝံၤလီၤတံၢ်နီၤ ဃုမိၢ်. ဘူးကမံလံ ခိးတၢ်တၢ်ကလီၤ ဒီပုၢ်ဝဲၢ် တၢ်တၢ်ဘျီပကၠီလီၤဘျီဒီး ပကဒိဆံၣ်ဒီးပညၣ်ဖိ ပကကၢ်နၢမူပညၣ်ဖိဝံၤမး ပကဒိဆံၣ်အီၤမးနီၤ. ခိးနီတၢ်ဖိနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒၣ် ဝံၤဝံၤလီၤ ဒီပုၢ်ဝဲၢ်. ညၣ်ဖိကလါလံ ဒီပုၢ်ဝဲၢ် လီၤအီၣ်က့ၤမး လီၤအီၣ်က့ၤမး ဒီပုၢ်ဝဲၢ် ပဖၢအါထီၣ်ဒီးမိၢ်ဂ့ၢ်သၣ်ယၤဒုးနီၤ. မၤအါထီၣ်နီၢ်နီၢ်ခုမိၢ် မိၢ်ဂ့ၢ်သၣ်ဒီး မိၢ်ဂ့ၢ်သံးသိးတစးဘၣ် ဒီပုၢ်ဝဲၢ် ဒီဖျၢၣ်လီၤဝဲ. ဆိကမိၣ်ဒုးကဝံၣ်လီၤမး ဝံၣ်ဝံၣ်လီၤဝဲ. ပကဃ့ၢ်နီၢ်တၢ်တၢ်ဒီး ဒီပုၢ်ဝဲၢ်နီၤ. ပဃ့ၢ်အမံထီၣ်မံထီၣ်ကယီယီလဲၣ် ပဃ့ၢ်လီၤသံးအထံတစဲးဖိဘျီဒီး ပအီၣ်ဘၣ်တကိး ပတခွံခွးဘၣ်ယၤလီၤဘျဲးဘၣ်ယၤ. ကဲဘျီဒီး ပကကၢ်လီၤက့ၤပညၣ်ဖိ ညၣ်ဖိဒီးပကၢ်လီၤဘူးကမံလံ ပကကၢ်မံထီၣ်တစဲးဘျီ ပကချီဆံၣ်အီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ. နၢမူလီၤနီၤဝဲ နၢမူလီၤ နၢမူ နၢမူ smell good, yummy, welcome in ဟဲအီၣ်ဘၣ်တကိးမးယၤန့ၣ်န့ၣ် ပတဲဘၣ်. ကဲ ဒီပုၢ်ဝဲၢ် ခဲခါဒီး ပညၣ်ဖိခၢၣ်သွံဒီးထံလီၤသံးဒီးလံနီၤ ဃုမိၢ်နီၤ. ဝံၣ်ဝံၣ်လီၤယၤ ဃုမိၢ် ဝံၣ်လီၤတံၢ်ကျါလီၤယၤ ဒီပုၢ်ဝဲၢ်. ဝံၣ်ဝံၣ်လီၤနီၤ ဒီပုၢ်ဝဲၢ်. ဝံၣ်မးဝဲဒီးမိၢ်ဂ့ၢ်သိးမိၢ်ဂ့ၢ်သၣ် လီၤက့ၤဘၣ်နီၤ ဃုဘၣ်နီၤ. ညၣ်ဖိခၢၣ်သွံနီၤ လီၤက့ၤဘၣ်လီၤ ဒီပုၢ်ဝဲၢ် ပကဖၢလီၤဒီးတၢ်နၢမူလၢ်ကဲးနီၤ ဒီပုၢ်ဝဲၢ်နီၤ. ဝဲဒၣ်ကျိပိသ့ၣ်လၣ်နီၤ ဒီပုၢ်ဝဲၢ်. ပဖၢလီၤဒ်အဃိပကၠီလီၤလီၤဝဲ မၤနၢမူဝဲကဲးမးနီၤ. ဝံၣ်ဝံၣ်လီၤနီၤ ဒီပုၢ်ဝဲၢ်နီၤ. ဝဲဝံၣ်လီၤတံၢ်ကျါနီၤ ဃုမိၢ်နီၤ. ဝံၣ်လီၤတံၢ်ကျါလီၤ. ပကကၢ်လီၤဆိပညၣ်တၢ်တၢ်နီၤ. ပကၢ်လီၤပညၣ်တၢ်တၢ် ပညၣ်မံထီၣ်ဘျီဒီး ပကတၢၢ်လီၤအါထီၣ်ဒီးပသ့ၣ်မုၢ်ခံဘျီဒီး ပကဒိဆံၣ်ထီၣ်လီၤ ပယဲန့ၣ်ဝံၣ်လီၤ ဃုမိၢ်. ဘျီအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. တၢ်ဖိမံလီၤဝဲ အီၣ်ဘီၣ်ဘျီဒီး ပအီၣ်ဘၣ်တကိး တနံၤညါဒ်ညီညီလီၤ ဝံၣ်ဝံၣ်လီၤ ဒီပုၢ်ဝဲၢ်နီၤ. ကၢ်ဆိညၣ်တၢ်တၢ်နီၤ. ကဲ ဒီပုၢ်ဝဲၢ်နီၤ ခဲခါဒီးပညၣ်ဒီးမံလံနီၤ ဃုမိၢ်နီၤ. ပကချီဆံၣ်အီၤ ညၣ်ဖိကၣ်နီၤ ဒီပုၢ်ဝဲၢ် ညၣ်ဖိကၣ် ဒီပုၢ်ဝဲၢ် ညၣ်ဖိကၣ် အီၣ်ဘၣ်တကိးနီၤ ပကဒိဆံၣ်ထီၣ်မး ညၣ်ဖိကၣ်ဒီးဒ့ၣ်ဘီတဘ့ၣ် နီၤ ဃုမိၢ်နီၤ. ကဲ ဒီပုၢ်ဝဲၢ် ပဒိဆံၣ်ထီၣ်ပဒ့ၣ်ဒီးပညၣ်လီၤ ဃုမိၢ်နီၤ. ဒိဆံၣ်အီၤနီၤ ဒီပုၢ်ဝဲၢ်နီၤ ဒိဆံၣ်အီၤ ဆိကမိၣ်ဒီးကဝံၣ်လီၤတံၢ်လီၤမး တနံၤညါကၢ်ဒီးနၢမူဒိၣ်တစဲးဒီး ညၣ်လွံၢ်ဘိဒီးဒ့ၣ်ဘီတဘ့ၣ် ဒီပုၢ်ဝဲၢ်. ဆိကမိၣ်ဒီးကဝံၣ်လီၤနီၤ ဃုမိၢ်နီၤ ဝဲဒၣ် ဝံၣ်လီၤတံၢ်လီၤယၤ ဃုမိၢ် တံၢ်ကျါ တံၢ်ကျါ ပကဘိဟီၣ်တထံလီၤနီၤ ဃုမိၢ်နီၤ. မၤဟီၣ်တထံကဲးနီၤ မ့ၢ်အံၤမး ဆိကမိၣ်ဒီးကဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ. အကိးဒီးလၢညၣ်ဖိဒိဆံၣ်ဒီး ဝဲဒ်ပကမၤလီၤတၢ်နမူနသးစဲးနီၤ. သးဝါ ကဆူဘျဲးအီၤစဲးနီၤ. ညၣ်ဖိဒီးဒ့ၣ် ချီဆံၣ်နီၤဒီပုၢ်ဝဲၢ်, ညၣ်ဖိခၢၣ်သွံ အဝဲတကိး ဝံၤလီၤတ့ၢ်လီၤဒီပုၢ်ဝဲၢ်. ကဲ ဒီပုၢ်ဝဲၢ် ပဆူဘျဲးလီၤပသၢဝါဝံၤလံနီၤ, ဝဲဒ်ဝံၤဝံၤလီၤယၤခုမိၢ်, ဝံၤလီၤတ့ၢ်ကျး, ဝံၤလီၤတ့ၢ်ကျးလီၤနီၤ. နီၤဒ်ပဆူဘျဲးလီၤဝံၤလံ ပကဖၢလီၤ ပသၢဂီၤစဲးနီၤ ခုမိၢ်နီၤ. ကဲ ဒီပုၢ်ဝဲၢ် ပကမၤလီၤဒီးပသၢဂီၤဖျၢၣ်နီၤ, ဝဲဒ် နီၤခုမိၢ်နီၤ, ဝံၤနီၤခုမိၢ်နီၤ, ဝံၤလီၤတ့ၢ်လီၤယၤခုမိၢ်, တ့ၢ်ကျး ပဘၣ်တကိးနီၤဒီပုၢ်ဝဲၢ်နီၤ, ဒီးသးမကျ့ၤလၢဘီလီၤဒီပုၢ်ဝဲၢ်, ဝံၤဝံၤလီၤဝဲ, မၤလီၤပသၢဂီၤပသၢဝါဝံၤလံ ပကဖၢလီၤအံသၣ်ဒီးတၢ်ဖီၣ်ဆၢလီၤဒီပုၢ်ဝဲၢ်နီၤ, အံသၣ်တစဲးဖိ, တၢ်ဖီၣ်ဆၢတစဲးဖိနီၤ ခုမိၢ်နီၤ. ဒီးကယီကမူၣ်တစဲးနီၤ, ယီကမူၣ်တစဲးဖိဒီပုၢ်ဝဲၢ်, မ့ၢ်ဒီးကယီကမူၣ်ဒီပုၢ်ဝဲၢ်, အဝဲဒ်သိးတၢ်နၢဆှံလၢလီၤမၢ် အနၢဆှံလၢဘၣ်ခီဒီးနကါအီၣ်ယၤနီၤ ခုမိၢ်နီၤ. ကဲ ဝံၤလီၤဒီးပကမၤလီၤဒီးကျိပိလါတစဲး, ကျိပိလါန့ၣ်တလၢအမ့ၢ်မံဒီးလီၤမၢ် ပကမၤလီၤဒီးတစဲး, န့ၣ် အဝဲနမူဂ့ၤစဲးမး ပဘၣ်တကိးနီၤဒီပုၢ်ဝဲၢ်နီၤ, မၤလီၤဃုာ်ဒီးတၢ်ဆံလၢ်လီၤနီၤ ခုမိၢ်နီၤ, မၤလီၤဃုာ်, ဝံၤဝံၤလီၤဒီပုၢ်ဝဲၢ်, ညၣ်ဖိချီဆံၣ်ဒီပုၢ်ဝဲၢ်, ညၣ်ဖိချီဆံၣ်နီၤဒီပုၢ်ဝဲၢ်, ဝံၤဝံၤလီၤနီၤ, မၤလီၤဃုာ်ဒီးသးမကျ့ၤလၢဘီလီၤနီၤ ခုမိၢ်နီၤ, မၤလီၤကပျၢ်ဃီဃီလီၤဒီပုၢ်ဝဲၢ်, ကဲဒီပုၢ်ဝဲၢ် ပကဒိးဟီလီၤနီၤ, ပဒိးဟီလီၤ ပအီၣ်ဘၣ်တကိးလီၤ ပညါဒီးဝံၤလၢာ်လံနီၤ, ဝဲညၣ်ဖိခၢၣ်သွံဒီးညၣ်ဖိချီဆံၣ်လီၤနီၤ ဒီပုၢ်ဝဲၢ်နီၤ, လီၤမံလီၤပကၠီလီၤဘၣ်တကိး အီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ် ခဲခါဒီးပတၢ်သူထံမံလံနီၤ, တၢ်အိၣ်ဃိးထံလီၤနီၤ ဒီပုၢ်ဝဲၢ်နီၤ, ဝဲဒ်ဝံၤဝံၤလီၤဒီပုၢ်ဝဲၢ်, နီၤတ့ၢ်နီၤ, တၢ်သူထံနီၤ ဒီပုၢ်ဝဲၢ်, ဒီပုၢ်ဝဲၢ် ယါမံလီၤဝဲဒ်ကိးလီၤနီၤဝဲ, ညၣ်ဖိချီဆံၣ်ထံ, ညၣ်ဖိချီဆံၣ်ဘျီ ပကၠီလီၤလီၤ ပဖၢလီၤတၢ်နမူတစဲးဒီးနီၤ, ဝဲနမူမး ဒီပုၢ်ဝဲၢ် အီၣ်ဘၣ်တကိးနီၤ, ဝဲဒ် smell good လီၤ, ယါမံလီၤနီၤ ခုမိၢ်နီၤ. ကဲ ပကၠီလီၤလံ ဒီပုၢ်ဝဲၢ်, ပကဘျၢၣ်လီၤလီၤ ဒီပုၢ်ဝဲၢ်နီၤ, ဝဲဒၣ်ပညၣ်ဖိခၢၣ်သွံဒီးပညၣ်ဖိချီဆံၣ်လီၤ ဒီပုၢ်ဝဲၢ်နီၤ, ပကဘျၢၣ်လီၤဟီ ပဘျၢၣ်လီၤဘျီ ပအီၣ်ဘၣ်တကိးဟီနီၤ. ကဲ ဒီပုၢ်ဝဲၢ်နီၤ တနံၤညါဒ်ဃုအီၣ်ဃုအီၣ်မုာ်မး ခုမိၢ်နီၤ, ဃုအီၣ်မုာ်အခီဒီးတဘၣ်ဘၣ်နီၤ, ဝဲလဲၤဘၣ်ဒ်အတီၤထံကထံၣ်ယဲ ဒီပုၢ်ဝဲၢ် သးခုဒိၣ်မးနီၤ ခုမိၢ်နီၤ, ကၠိဒီပုၢ်ဝဲၢ်ဒ်သးခုယဲဝဲယဲ, ကဲ ဒီပုၢ်ဝဲၢ်နီၤ တနံၤဒီးပတ့အီၣ်တၢ်ဝံၤလံနီၤ, ဘီချီနီၤ ဒီပုၢ်ဝဲၢ် ဘီချီဒီးကဟ့ၣ်အီၤလၢမ့ၢ်ဝဲအီၤနီၤ, တချီပၢပၢဒီး တချီဝဲလဲၣ်, အကဲတဘိၣ်မးဟ့ၣ်အီၤတၢ် ဒီးညၣ်ဖိခၢၣ်သွံနီၤ ဒီပုၢ်ဝဲၢ်, ညၣ်ဖိခၢၣ်သွံအီၣ်ဘၣ်တကိးနီၤ ဒီပုၢ်ဝဲၢ်, ညၣ်ဖိချီဆံၣ် ဒ့ၣ်ချီဆံၣ်, ဝံၤနီၤ ခုမိၢ်နီၤ, ညၣ်ဖိချီဆံၣ် ဒ့ၣ်ချီဆံၣ်ဒီးအထံတလၢဒံးဘၣ် ထံအိၣ်ဒံး, လၢကပၢၤပူၤတစဲးဖိဒံး, ကယီၤလၢတကျိး, ကယီၤလၢတကျိး, ပှၤမၤဒီးယၤဒီးကယီၤလၢဒီးလၢတနံၤညါဒီးမၤနၢ်မိၢ်ဂံၢ်သၣ်ဒီးဖးနၢၤညါကဲ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ ဆိကမိၣ်ဒ်ကဝံၤလီၤမ့ၢ်ယၤ ခုမိၢ်, ဝံၤလီၤတ့ၢ်ကျးလီၤမ့ၢ်ယၤ, တၢ်ဘျုး အဝဲဒ်ဝံၤဝဲသၢဝဲဒ်, ဒ့ၣ်ဒီး တရၣ်ဂီၤလီၤနီၤ, ပှၤကွၢ်မိၢ်ဂံၢ်သၣ်ဒီဖျၢၣ် ဒီပုၢ်ဝဲၢ်, အမ့ၢ်ဖၢလီၤမိၢ်ဂံၢ်သၣ်မးလၢ အဒီဖျၢၣ်လီၤ နဘၣ်လီၤအီၣ်ဘၣ် ခုမိၢ် နဘၣ်အီၣ်လၢအဘျဲးလီၤန့ၣ်ဒၣ်, မ့ၢ်ဒီး ယအီၣ်ဝံၤ, ဒီဖျၢၣ်သ့ၣ်အီၣ်ဝံၤ, အီၣ်ဘၣ်တကိး ဒီပုၢ်ဝဲၢ်, ပှၤဒီပုၢ်ဝဲၢ်, မုၢ်ဘၣ်လီၤလံ, တနံၤညါဒီးဝံၤမး ဒီပုၢ်ဝဲၢ်, ညၣ်တဘ့ၣ်ဒီးဖးဒိၣ်လီၤ ဒီပုၢ်ဝဲၢ်. ပှၤ ဝံၤလီၤတ့ၢ်ကျးဝဲ နဃုမနီၤ, တၢ်မ့ၢ်ဒုးအီၣ်မ့ၢ်လံ ကတဒုးဝံသးစူၤလီၤ ဒီပုၢ်ဝဲၢ်နီၤ, ကသီၣ်ကသဲးဒိၣ်တကဲးနီၤ, ခါခါဒီးမူခိၣ်ဖှံလီၤဒီးလံမး, မူခိၣ်ဖှံလီၤလံ, ဆိကမိၣ်သးပကအီၣ်မ့ၢ်ကီးတၢ်ပျီပူၤ မူခိၣ်ဖှံလီၤဘျီ ကီၢ်ခဲမ့ၢ်တဟ့ၣ်ဝံၤဒီးလီၤနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ပှၤဒီပုၢ်ဝဲၢ် ညၣ်ဖိခွဲးသွံတပၢၤ ဟဲပျံၤဝဲ ဝံသံ, ဝံၤမး ဒီပုၢ်ဝဲၢ် အီၣ်ဘၣ်တကိး, ဟဲဟဲဝံၤဝံၤလီၤ ဒီပုၢ်ဝဲၢ်, နမူမး, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝံၤမး, ဃုမနီၤ, ဝံၤလီၤတ့ၢ်ကျး ဒီပုၢ်ဝဲၢ် အီၣ်ဘၣ်တကိးဘၣ်ဒီး, အိၣ်ယိၣ်ဘူးနီၤ, ဝံၤအိၣ်ခီမနီၤ ဒီပုၢ်ဝဲၢ်နီၤ. ထံဆၢနမူ, ညၣ်ဖိထံဆၢမး ဒီပုၢ်ဝဲၢ်, ညၣ်နညၣ်ပျ့ၤနီၤ, တၢ်ဘျုးလီၤ, ညၣ်ပျ့ၤအလဲၤဒီးနၤမး, ဆိကမိၣ်ဒီး ကၠီဒၣ်ဒီးအီၣ်ညၣ်ပျ့ၤဒီး, တၢ်ခံဂၤဒီးမ့ၢ်တၢ်ကူတၢ်ဂၤနီၤ မ့ၢ်မး အီၣ်န့ၣ်, အကဲကပူၤလဲၣ်ယၤန့ၣ်မ့ၢ်ဧါ, ကွၢ်ညၣ်ပျ့ၤတဘိဒီပုၢ်ဝဲၢ်နီၤ. ဝံသိတပှၢ်ဒီပုၢ်ဝဲၢ်, ညၣ်ပျ့ၤဒီးမ့မ့ၢ်ဖးဒိၣ်ဒီး, ဘၣ်ပၢၢ်ဝဲဃံအီၤဒီပုၢ်ဝဲၢ်, ပၢၢ်ဝဲလၢပ့ၢ်ဘၣ်, မ့ၢ်နီၤ, အဃံပှ့ၤမးဘၣ်ကျါ. ဝံလီၤတ့ၢ်ကျးဝဲ, ဝံလီၤတ့ၢ်ကျးဒီပုၢ်ဝဲၢ် အီၣ်ဘၣ်တကိးနီၤ, ဝံမး. နၢမူမး, နၢမူမးဝံၣ်မး, တၢ်ဃုထံနၢမူမး, ဝါထံဆၢတပှၢ်ဒီပုၢ်ဝဲၢ်, ညၣ်ဖိကၣ်နီၤဒီပုၢ်ဝဲၢ် ညၣ်ဖိကၣ်, ညၣ်ဖိကၣ်ချီဆံနီၤ, ဝံၣ်တပှၢ်လီၤဒီပုၢ်ဝဲၢ်, ပှၤတခီညါဘၣ်ဆိၣ်ဂ့ၤဂ့ၤမး, နဃၢဒၣ်, မူဘီဟီသ့ၣ်လၢဃၢလၢပှၤပူၤကျါဒ်ဟုတမီၢ်ဘၣ်ဒီပုၢ်ဝဲၢ် ပတတဲလံဘၣ်ဝဲနခုမနီၤ, မီၢ်ဘၣ်နီၤ, တန့ၢ်ဘၣ်, န့ၢ်ဘၣ်, ဘၣ်တီၤဘၣ်နီၤ, ဘၣ်ညၣ်ဖိထီၣ်ဘၣ်ဘၣ်ဒီး ပလဲၤန့ၢ်တကွဲးဖဲဟုလီၤ, ထံထါလီၤန့ၣ်နီၤ, အဝဲထံလဲၤဖိထါဒီး ကမဒုထါ, မ့ၢ်အိၣ်ဒီးထံဟဲလီၤယွၤစဲးပှၢ်, လဲၤကွၢ်လီၤဝဲ, ဟဲထီၣ်မီၢ်တၢ်အါယဲၢ်သးခုမးနခုမနီၤ, ဒီပုၢ်ဝဲၢ်အီၣ်ဘၣ်တကိး, ညၣ်ဖိခၢၣ်သွံတနံၤညါဒီး, ဝံၣ်ဝံၣ်ဟဲဟဲလီၤဒီပုၢ်ဝဲၢ်, ဝံၣ်လီၤတ့ကျးဟဲလီၤတ့ကျး, အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး ဝံၣ်ဒိၣ်ဒိၣ်လီၤဝဲ, အီၣ်ဘၣ်တကိးနီၤ, ဝံၣ်မး, ဘီဃ့ၣ်နၢမူမးဒီပုၢ်ဝဲၢ်, ဝံၣ်သိၣ်ဆၢ ညၣ်ဖိခၢၣ်သွံဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး ပလဲၤဝါဃဲၤကျိဒီး, မ့ၢ်ပတဲအီၤဃံဘၣ်ပတဲလံဘၣ်ဒီပုၢ်ဝဲၢ်, မ့မ့ၢ်ဘီဝါကျ့ဒီး, ဝံၣ်တန့ၢ်ဘၣ်တဂၤဒ်ခုမနီၤ, ဒီဒူၣ်ဒီပုၢ်ဝဲၢ်, ကတၢၢ်တၢၢ်ဝဲန့ၣ် ယမိၢ်အဝဲလဲၤခးကသံၣ်ဒီးအဒိတနံၤ, အဝဲကဘီဝဲဒၣ်ဘီဝဲဒၣ်တဘူၣ်သးလၢပှၤကဒူး, ပှၤတတၢ်ဝဲနီတဂၤ, ဆိကမိၣ်ပှၤတၢ်ဝဲဒၣ်ဒ်အတၢ်ဝဲအါဒံဧါ, ကဲပှၤတဘီဝဲဒၣ်ဘၣ်န့ၣ်, ကဲဒ်သိးအိၣ်ယံၤမးနီၤ, အိၣ်ယံၤဘျီပှၤညီလဲၤမၤတၢ်တမုာ်ဘၣ် ခုမနီၤ, ကဲဟီဒီး, မ့ၢ်ပှၤထံဟီဒီး မ့ၢ်လၢအိၣ်ဘူးဒီးကါကျဲဃၢၤယံၤဘၣ်မးဒီပုၢ်ဝဲၢ်, ဘၣ်လဲၤခိးတၢ်ယံၤတကဲးယဲၢ်န့ၣ် အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, မ့မ့ၢ်ဒ်သိးလၢညါခါ, လၢထီၣ်ပှၢ်သီခါ, ဒီပုၢ်ဝဲၢ်, အိၣ်တဂၤလဲၤလဲၤကီၢ်ချၢဒံးဘၣ်ခါန့ၣ်, အဝဲ, လဲၤဘီၣ်ဝဲမးမးန့ၣ်, ဝဲက့ၤချီဆါဝဲန့ၣ်, အခုမး, မ့ၢ်လံဘၣ်, အလဲၤဘီၣ်ထဲန့ၣ်ညါ, အခုဒီး ခုန့ၣ်မးအီၣ်ဘၣ်နီၤ, ညီချီဆါန့ၣ်, ချီဆါမ့ၢ်န့ၢ်ဝဲချီဘျီဟဲဆါဝဲလၢကလးအကျါနီၢ်ဘိဒံးဧါ, အခုဝဲ, အဝဲလဲၤကျီမုၢ်ဆါခါဘျီ ဝဲကချီဝဲဒၣ်မုၢ်နၤဘျီ မုၢ်ဘှါဆါဒၣ်ဒံးဧါ, ဆါန့ၣ်, အခုမး အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး, တံကျး, တံကျး, ဒီပုၢ်ဝဲၢ်, ဘီဝါကျ့လၢယါမံၤလီၤနီၤ, စမဲကၢလီၤ, နမူမး, ဝဲဒၣ် တၢ်ခွဲးသွံတပၢၢ်သ့ၣ်ပှၤဒီပုၢ်ဝဲၢ်, စမဲကၢလီၤဝဲနခုမနီၤ, တံကျးနီၤ, ဝံၣ်သိၣ်ဆၢနမူ, ဝံၣ်မး, ဝံၣ်သိၣ်ဆၢနမူဒီပုၢ်ဝဲၢ် ဝံၣ်တပှၢ်, မၤဒံး, တလၢာ်ဒံးဘၣ်, ဒီပုၢ်ဝဲၢ်နီၤ, ညၣ်ခွံဒီး ညၣ်ခွံဒီပုၢ်ဝဲၢ်, ညၣ်ခွံဒီး, ဟဲမၤဘၣ်, အကဲနီၢ်ဆံးဒံးမး, ပသးပှၢ်တဲဝဲဒၣ်, ညၣ်ခွံပုၢ်တအိၣ်ဘၣ်ဖိသၣ်အီၣ်ဒၣ်ဘၣ်ယၤ, ယမၤဒ်ပာ်ကဲလၢကဲဖိသၣ်ဒ်လီၤမး, ဝဲညၣ်ခွံနီၤ ဒီပုၢ်ဝဲၢ် ညၣ်ခွံဒီးအဘိၣ်လီၤဝဲ, ကဲဖိသၣ်, ဖိသၣ်ဒံးဒၣ်, မ့မ့ၢ်လၢယၤန့ၣ်သးပှၢ်ဒံး, ကဲဝဲသးပှၢ် ကဲသးပှၢ်လံယၤ, ဆီမိၢ်လီၤပာ်လီၤန့ၣ်လံ. နၢမူမးနီၤ, ပှၤ, နၢမူမးဝံၣ်မးဒီပုၢ်ဝဲၢ်, ဝံၣ်သိတပှၢ်, ညၣ်ဖိခွဲသွံတပၢၢ်, ဒီပုၢ်ဝဲၢ်, လီၤတံၢ်ကျးဒီပုၢ်ဝဲၢ်ဒီး မုၢ်ဘၣ်ဒီး, ဒီပုၢ်ဝဲၢ်မ့ၢ်အီၣ်ဘၣ်ဒီးကဝံၤဒ်သိးပအီၣ်ယဲလီၤတၢ်ဝဲဒီး နဃုမးနီၤ, ဝံၣ်မးနီၤ, ဝံၣ်မး ပှၤညၣ်ခွံ, ဝံၣ်မး, လီၤတံၢ်ကျး, ညၣ်ခွံဒီးဆိကမိၣ်လၢတၢ်မ့ၢ်ယီၤထီၣ်ကဲကီး, ကလဲၤဟးယိၤဂ့ၤဒီပုၢ်ဝဲၢ်, အိၣ်နီၢ်ဃုမနီၤ, ထံဆူၣ်ဆူၣ်န့ၣ်နီၤ. တၢ်လီၢ်လၢအကဲ ထံဆူၣ်ဆူၣ်ညါခွံအိၣ်န့ၣ် ယကလဲၤယူၤလၢမုၢ်နၤ တဘျီ, မ့မ့ၢ်ဆါခါန့ၣ် အဆါနီၢ်ဃုမ, မုၢ်နၤနၤပှၤဒိၣ်, ယူၤထံတသ့, တၢ်န့ၣ်ဒၣ်ယူၤထံသ့ဘၣ်. ဒီပုၢ်ဝဲၢ်နီၤ ညၣ်ဖိကၢ်နီၤဝံၣ်မး, တၢ်မ့ၢ်ယယူၤထံသ့ယပျံၤတၢ်, ထံမ့ၢ်ယီၤတကဲးဘျီယပျံၤတၢ်လီၤ ယခံကံး, ယၤန့ၣ်ကဲပညီကန့ၣ်မး, ယၤန့ၣ်ကဲပညီပျံၤတၢ်သ့နီၢ်ဃုမ, ထံမ့ၢ်ဒုးန့ၣ်ပျံၤတၢ်လီၤ, ထံမ့ၢ်လၢ်န့ၣ်ပျံၤတၢ်လီၤ, အဲၣ်ဒိးထံစံတလဲၣ်တလဲၣ်န့ၣ်ပျံၤတၢ်ယဲၢ်ဘၣ်. တၢ်မ့ၢ်ယပျံၤတၢ်, ယမ့ၢ်မ့ၢ်သးညၣ်ဘျီလဲၤတဂၤပူၤ ကန့ၣ်မး, ဝံၣ်မးလီၤဝဲ, အဖိကၢ်နၢမိၢ်မး, ဝံၣ်လီၤတံၢ်ကျးလီၤဝဲ, တၢ်ခီဆံၣ်ကဲဝံၣ်မး, ဝံၣ်မး, ခုမနီၤ, ဝဲ, ပကွဲးဆၢနၢမူနီၤ, ယမံစမဲကၢလီၤဝဲ, ဝဲတဝံၣ်မး, မ့မ့ၢ်ယဲ, လီၤတံၢ်ကျးလီၤဒီပုၢ်ဝဲၢ်, အီၣ်ဘၣ်တကိး, နီၢ်ခုမနီၤ, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိးနီၤ, ဝံၣ်လီၤတံၢ်ကျးလီၤ, အီၣ်ယံၤအီၣ်ဘူး အီၣ်ဘၣ်တကိး, နီၢ်ခုမနီၤ, ဝံၣ်မးနီၤ, ပှၤဒီပုၢ်ဝဲၢ်တၢ်ခၢၣ်သူတပၢၢ်ဒီး, လိၣ်တဲလၢၤဘၣ်, ဝံၣ်တဖၣ်ညါ, ဝံၣ်သိမးနီၢ်ခုမနီၤ ပမၤနမိၢ်ကသံသိဘျီဒီး, ကျိပိလၢ်ဘၣ်ဒီး, ကယီသံသိဒီးဝဲ, ဝံၣ်မး, ညၣ်ဖိခၢၣ်သွံမးဒီး ကယီသံသိဝံၣ်မးဒီပုၢ်ဝဲၢ်, အနၢမူမးနီၢ်ခုမနီၤ, မၤဒီးလၢ်သ့ၣ်ဝံၣ်မး, အသ့သ့ၣ်ဝံၣ် ညၣ်ဖိခၢၣ်သွံဒီပုၢ်ဝဲၢ် ဝံၣ်သိတပှၢ်ဒီပုၢ်ဝဲၢ်, ဘိးဘၣ်ကျဲနၢမူမး, ဘိးဘၣ်ကျဲနၢဝံၣ်ဒိၣ်လၢဟဲထီၣ်ဖုတူၢ်လံဒီးလီၤပှဲၤ, နလဲၤကျီကျါနီၢ်ခုမနီၤ, အဝံၣ်လီၤဃာ်ဒ်သိးလၢ ဘိးဘၣ်မံၤဘီၣ်ဘၢခုလီၤန့ၣ်နီၤ, ကျီပၠးခွါဒီပုၢ်ဝဲၢ်ဝံၣ်မး မ့မ့ၢ်လၢနချီအဃိန့ၣ် ဘီၣ်ဘၣ်ဒ့ဝံၣ်မး, မ့ၢ်မၤဒီးနီၢ်ကယီၤလၢ်, မ့ၢ်ယၤခုမ, နီၢ်ကယီၤလၢ်မ့ၢ်, နဒ်မ့ၢ်ကဲနီၢ်ကယီၤလၢ်ဒီး ယၤ, ယမၤနီၢ်ကယီၤလၢ်ယၤဒီးကၠီကယီၤဖီမး, ယဖျါဝါဝဲတကဲးမး, ညၣ်ဂုၢ်တဘိဝံၣ်မးဒီပုၢ်ဝဲၢ်, ညၣ်ဂုၢ်ဒီးမ့မ့ၢ်လၢထံမ့ၢ်စံးဒီးခဲကိးဘျီဘၣ်ဟးယူၤန့ၣ်လီၤဒီပုၢ်ဝဲၢ်, ခုမနီၤ, လၢတၢ်ကိၢ်ခါမးနီၤ, အီၣ်ဘၣ်တကိးဒီပုၢ်ဝဲၢ်, ညၣ်ဖိခၢၣ်သွံတပၢၢ်ဒီး, ဝံၣ်လီၤတံၢ်ကျး, ဝံၣ်မးနီၢ်ခုမနီၤ, ဝံၣ်မး အဲၣ်ဘၣ်ထၢဖှိၣ်န့ၣ်မၤမူသၣ်, ဒီးဖျၢၣ်, ထၢဖှိၣ်ဘၣ်ပှၤဂၤလူၤဘျၢၣ်ဝဲဒၣ်ခဲမးနၤ, ဝံၣ်ဝံၣ်ဝဲ, ဝံၣ်မးခုမနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၣ်မး, ထံလံၤသ့ၣ်, စမၢကၢလီၤဒီပုၢ်ဝဲၢ် မူသၣ်သ့သိးနမူ, မူသၣ်ဒ်ပကိးဘၣ်မး, ယဒ့ခီအီၣ်တ့ၢ်တဘၣ်နီၤ, ထံလံၤဒီးယါမံၤလီၤနီၤ, အီၣ်ဒၣ်ဒီးထံလံၤတဘၣ်ဘၣ်ဒီး ယါမံၤတဒိဘၣ်နီၤ, အယါမံၤ ယါမံၤဆံးကဲးနီၤ, ပှၤညီနုၢ်လၢနီၢ်ဆံးခါနီၤ, ဘၣ်လီၤ, အီၣ်ဘၣ်တကိးဒီပုၢ်ဝဲၢ်, ပှၤ, ဝံၣ်မး, ညၣ်လိၣ်နီၤဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်, ညၣ်လိၣ်ဝံၣ်မးဒီပုၢ်ဝဲၢ်, ညၣ်လိၣ်ဝံၣ်ဝံၣ်ညၣ်သူမဲဒီးဝံၣ်ဝံၣ်လီၤခုမနီၤ, ထံချၢးဖိလၢန့ၣ် ပလဲၤဟုးလၢအိၣ်ဘျီ, ပန့ၢ်ညါပူယၤယဲၢ်နီၤ, ယမိၣ်သးဒီး ထံမဲာ်လီၤစ့ၢ် ပကလဲၤဒီးဘျီမးဒီပုၢ်ဝဲၢ်, ဘၣ်, ဘၣ်ဃုလၢ လံ, ပလဲၤတဘၢနီၢ်ခုမးနီၤ, ယံာ်လံကဲနီၤ, ထံဒိၣ်မးကီး လဲၤတဘၢဘျီ, န့ၣ်ဒ်ဒ့ဘီတဘ့ၣ်, လၢညါလူၤဖျိးကံဘိ လၢညါကိၣ်ဖိကံဒ့ဘိနီၤ, အမ့ၢ်ဃုဝဲဘၣ် နီၢ်နီၢ်ဒိၣ်ဝဲဘၣ်ဒီးညါလူၤ, ဝဲ, ပှၤဒီပုၢ်ဝဲၢ်, တၢ်တိၢ်ထံတပၢၤဝံၣ်မး, တၢ်ဃုထံတပၢၤဒီပုၢ်ဝဲၢ်, ဝဲကွၢ် channel မူလီၤဒီပုၢ်ဝဲၢ်, လီၤခီဂဲၤကလံ, မံခ့ဘၣ်နီၤမံ, ခ့ဘၣ်, အီၣ်ဘၣ်တကိးနီၤဒီပုၢ်ဝဲၢ်, ညါဖိခွဲးပှံၤဝံၣ်မးဒီပုၢ်ဝဲၢ်ဧၢ, အီၣ်ဒီးဘီၣ်ဝံၣ်မး လၢတကျးအဝဲ, အဘၣ်တကိး, ခါလၢမူခိၣ်ကလါဖးဒိၣ်လီၤဘၣ်ဒီး, ခ့ကွံ, ဘၣ်လါနီၢ်ခုမးလၢကၠိခါနီၤ, ပာ်ဝံၣ်မးဒီပုၢ်ဝဲၢ်, ဘၣ်တကိး မၤဒံး, မၤဝဲ, မၤဘီတပ့ၢ်လီၤ, ဆိကမိၣ်သးလၢကးလံဒီး, ဖးဖီမီခါဒီး, တၢ်တကျိးဒုးကဘၣ်ဝဲလီၤ, ကျိးကဒုးဒိၣ်မးဒီပုၢ်ဝဲၢ်, ဆိကမိၣ်သးပှၢ် ယသးမ့ၢ်ပှၢ်ဒိၣ်ဒိၣ်ခဲကီး, ယမ့ၢ်လၢတကျိးကဲလဲၣ်, ပမ့ၢ်ကခီမးနီၤ, ပမ့ၢ်ကခီတုၤလၢပသးပှၢ်မးနီၤ, ပတဲတဘၣ်ယဲၢ်ဘၣ်တခါန့ၣ်နီၤ, မ့ၢ်, ခိၣ်ဟဲဖးဒိၣ်လံ, မူခိၣ်ဟဲဖးဒိၣ်လံဒီပုၢ်ဝဲၢ်, မူခိၣ်ဟဲဒီးကလံၤ ညါဖိခွဲးကွံဝံၣ်မး ဝံၣ်လီၤတ့ၢ်ကျးလီၤ, ကွၢ်ဒီပုၢ်ဝဲၢ်, ညါဖိခွဲးကွံတပၢၢ်ဒီး, တဲလၢၤဘၣ်ဝဲ, မ့ၢ်ယါမံၤဒီးယါမံၤ, မံမံၤလီၤ, ဝံၣ်ဝံၣ်ယဲန့ၣ်န့ၣ်မးနီၤ, ဒီပုၢ်ဝဲၢ်နီၤ ယါမံၤ, မံမံၤမ့ၢ်ဘၣ်ဘၣ် ယါမံၤယါမံၤ, ယါန့ၣ်ဟီမံၤ ဝံၣ်မးဒီပုၢ်ဝဲၢ် အဘၣ်တကိး, ဝံၣ်လီၤတ့ၢ်ကျး, တ့ၢ်ကျး, ညါဖိခွဲးကွံတပၢၢ်, ဝံၣ်တပှၢ် ယီၤသံသိနီၤ, မ့ၢ်မူမး, ညါဘိ, ညါနီၤ ညါပာ်ကလ့, တၢ်ဘျုး ညါပာ်ကလ့တမ့ၢ်ဘၣ် ညါပျံၤ, ညါပျံၤမ့ၢ်နီၣ်ဘၣ်ယၤဘၣ်ဟီ, ဖိသၣ်ဒိၣ်လၢခံန့ၣ်, အမဲရကၤအဘၣ်ဒီပုၢ်ဝဲၢ်, ဒ်သိးဖိမုၣ်န့ၣ်ဒၣ်, မဲာ်ဃါအီၣ်ဒၣ် အမ့ၢ်ကွၢ်လီၤမ့ၢ်ကလၤန့ၣ် ကွၢ်တဂ့ၤနီတဖျၢၣ်ယဲၢ်ဘၣ်, တၢ်ထူၣ်ဘှါဟီဘၣ်မ့ၢ်, အီၣ်ယိၣ်ယိၣ်ဒီး, ပာ်နါက့ၣ်, အီၣ်ဘၣ်တကိးနီၤ ဒီပုၢ်ဝဲၢ်ဝံၣ်မး, ဒီးကလံၤဟဲဒီပုၢ်ဝဲၢ်ခါခါ ကလံၤဟဲယမူခိၣ်စူၤဒံး, ကွၢ်, ဝံၣ်တပှၢ်ဒီပုၢ်ဝဲၢ်, ညါဆိကမိၣ်သးလၢကအီၣ်ဘၣ်ညါဖိခွဲးကွံလၢၤဘၣ်ဟီ, မ့ၢ်ဒီး, မ့ၢ်ဝဲ တၢ်ဟုၣ်တၢ်တၢလီၤန့ၣ်တဘၣ်, ဘၣ်ဘၣ်, ပလဲၤဟုၣ်လၢထံလဲၤဖိလၢ ပှၤပူၤကျါလၢဘၣ်ဘၣ်, ဟုၣ်တမီၢ်ဘၣ်ဒီပုၢ်ဝဲၢ်, ကပဟုၣ်သးလီၤဝဲလၢကျဲဟဲလီၤန့ၣ်နီၤ, ထီၣ်တုၤပလူပထီၣ်ဟုၣ်လီၤလီၤ မ့မ့ၢ်ဒ်သိးလၢတၢ်ယီၤခါမး ပမ့ၢ်ထီၣ်ဟုၣ်မီၢ်မီၢ်န့ၣ်ဒီး ကထံအိၣ်န့ၣ်မး ပန့ၢ်စၢ်ဘၣ်နီၤ, တၢ်ယီၤခါတထံတအိၣ်ဘၣ်တၢ်လီၢ်န့ၣ်, ဘၣ်တီၤခီခီနီၤ, တၢ်ယီၤခါတထံတအိၣ်ဘၣ်မး, လၢတၢ်တူၢ်လိာ်သီန့ၣ်နီၤ, ထံအိၣ် ဘၣ်က့ၤနီၤ, ထံအိၣ်န့ၣ် အဒံးမူခိၣ်စူၤဖးဒိၣ်ဒီပုၢ်ဝဲၢ်, အဘၣ်တကိးနီၤဒီပုၢ်ဝဲၢ် ညၣ်ဖိဝံၤမး, တၢ်သူထံအိၣ်ဒံးကဲဒံး ခုမိၢ်ဘိလီၤလဲၤဒံး, အိၣ်ဒံး, လီၤတံၢ်ကျးဝဲန့ၣ်, ဝံၤဝံၤလီၤဒီပုၢ်ဝဲၢ်, မ့ၢ်တကးထံလီၤ, ကးလၢပကဲဘၢခၣ်မ့ၢ်ဘၣ်တၢ်ထံလဲၣ်, ဘၢခၣ်မးကၠီၤဘံၣ်လၢပတဲလၢပှဲၤ, ဘၢခၣ်နီၤ, ကၠီၤဘံၣ်အီၣ်တၢ်ညၣ်နီၤ, တၢ်ဖိန့ၣ်နမုာ်သးဒီပုၢ်ဝဲၢ်, Okay, thank you, တၢ်တဘူၣ်ဘၣ်, အီၣ်ဘၣ်ခိၣ်ဘၢဆၢမၤသ့ဘၣ်, မ့ၢ်လံ, ဘၣ်ခိၣ်ဆၢန့ၣ် ကၠီယၤလီၤ, ပသးကညီၤဘၣ်နၤ, ဘၣ်ဒိယၤဒိမးဒ်နကစၢ်ဘၣ်ခိၣ်ဒံး, ယကိးမ့ၢ်တဲန့ၣ် ဟံးန့ၢ်နၤလၢကၠီ, ပတဲမး ဘၣ်သးကညီၤဘၣ်နၤရၤဘၣ်, တၢ်လၢတၢ်သးကညီၤမ့ၢ်န့ၣ် နဘၣ်တူၢ်တၢ်နးဒ်ဒီပုၢ်ဝဲၢ် သူအမုာ်မုာ်အဝံၤဝံၤလီၤဒီပုၢ်ဝဲၢ်တနံၤညါ, ဝံၤလီၤတံၢ်ကျးဒီပုၢ်ဝဲၢ်, ဟဲလံမူခိၣ်စူၤဖးဒိၣ်မး, ပာ်န့ၢ်က့ၤနၤနီၤ ညၣ်ဖိဖျၢၣ် Thank you နီၤ. ညၣ်ကွံာ်ဒီးဘဲ ညၣ်ကွံာ်, ညၣ်ကွံာ်ဒီးဘိလီၤ, အညီဆံး, ကွၢ်, ညၣ်ဖိခွဲးသွံတပီၤဒီး, နီၣ်ဂံၢ်တၢလီၤ, နီၣ်ဂံၢ်ခံလံတၢ်ကီဆံလီၤ, အခံမံၤလဲၣ်, လၢခံဘိလီၤ. ညၣ်ဖိခွဲးသွံဝံၣ်မးဒီးဖဲ, လီၤတံၢ်, ဘီလၢအဘီပှၢ်စဲးနီၤ, နအီၣ်တၢ်ပှၢ်န့ၣ် န့ၢ်ဘၣ်ဝဲညါဘီ, မ့ၢ်လဲၤဘီတနံၤတဝံၤန့ၣ်ဘၣ်နီၤ, တၢ်တၢ်လဲၤပှဲၤတကးနီၤ, ဝဲဝဲယၤတခါ, ဘီလဲၤလဲၤန့ၣ်ဒီး ဘီဝါကျဲလဲၤလဲၤ, နဘီဝါမ့ၢ်ဒ်ကဝဲဟီလံနၤခါဒီး, အကဝဲတကဝဲဘၣ်, အိၣ်လၢထီထီနီၤ, ညၣ်ဖိခွဲးသွံတကျိာ်ဒီး ဒီပုၢ်ဝဲၢ်ဝံၣ်တပှၢ်, ဝံၣ်လီၤတံၢ်ကျးလီၤဒီပုၢ်ဝဲၢ်, ပှၤ ညၣ်ဖိခွဲးသွံတကျိာ်ဒီးကျးနးလံဒီပုၢ်ဝဲၢ်, ဝံၣ်မး ဝံၣ်ဝံၣ်ဟဲဟဲလီၤဒီပုၢ်ဝဲၢ်. ဝဲကျိာ်န့ၣ်တဘီပှၤ, ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ဟဲဟဲနီၤ ကမီၤ, ဒ့ ပာ်အီၤဒ့ ဒ့ဘ့လီၤန့ၣ်, ပာ်ဒ့ ခါဖိဒၣ်, ဖိဒၣ်ပာ်ကစီၤကံဒ့တၢ်လီၤက့ၤ, ဝံၣ်မး, ဖိမုၣ်ပာ်ကစီၤကံဒ့တၢ်လီၤက့ၤ ဟဲမိၢ်တပာ်လီၤ, နက့နကီၢ်ဘၣ်ဟဲ, ဒ့ဒ့ယဲလီၤ, ပာ်နၤညါ, ညါမးဒိၣ်. ဘၣ်တကျိာ်နီၤ ဒီပုၢ်ဝဲၢ်ကျါနၤ, ဝံၣ်မးဒီပုၢ်ဝဲၢ်. မ့ၢ်တကျိာ်လီၤ ဒီပုၢ်ဝဲၢ် တနံၤညါဒီး လီၤတံၢ်ကျါလီၤ, ဘီခါပှၤကွဲးန့ၢ်ဒၣ်ပှၢ်တကျဲ ပှၤဝံၣ်မး, နတဘၣ်, ကံဒ်လီၤနီၤတဘၣ်, ကမီၤနီၤမ့ၢ်ဝံၣ်ဘၣ်, စၢၤဝဲတံၢ်ကၠီပၤတဲ, နီၣ်ဂံၢ်ညါဒုး, ညါကဒီး, ပာ်န့ၢ်နၤဒီး, တၢ်ဘျုးလီၤ. ဝဲလၢပံဆီတံၢ်နတကွၢ်လီၤညါ, ကွၢ်ဒ့က့ဒုး, တၢ်ပတီၢ်ဘၣ်ဒ့ဘၣ်ဘျုးလၢ်လံ, နဟးပချီ, ပကၢ်ဃဲန့ၢ်နၤဒ့, ပလဲၤလၢကွၢ်ကဲကျိၤ ဟဲနၤဒ့ထီၣ်ကလီၤမ့ၢ်န့ၣ် တၢ်ဘျုးလီၤနီၤ, မ့ၢ်ကွၢ်ကၠိဆိကမိၣ်သးကဲအီၤဆူၣ်မီၤကဘီယူၤဖးန့ၣ်, မိၢ်သးဒ့ကံဒုယဲဒၣ်, အီၣ်ညၣ်ဝံၤ, အီၣ်ဒ့ၣ်ဝံၤ, အီၣ်ဘၣ်ဒ့ၣ်စဲးဒ်, မုၣ်ဖိစူၤလီၤဒ်, ကူလီၤကုသးလီၤခုမးဒီး, အီၣ်ဘၣ်ဒ့ၣ်ဘၣ်ယ့လံမး, ကိးဝဲဒၣ်ဝံလီၤတံၢ်ကျါလီၤ, မ့ၢ် fix ဒ်ဝံလီၤတံၢ်ကျါယဲလီၤဒီးဝဲ, မ့ၢ်လဲၤဒ့ၣ်တကိးတဘၣ်ဘၣ်, ကိးဘၣ်ယဲဘၣ်နီၤ, ဒ့ၣ်တကိးတဘၣ်ဘၣ်လၢကိးဝါ မ့ၢ်လၢကျိၣ်ဒုးကိးဘၣ်, ဒီပုၢ်ဝဲၢ်, သန့ၤအိၣ်, သန့ၤအိၣ်, မ့ၢ်ယၤကူမး, သန့ၤလီၤ, သန့ၤအိၣ်, သန့ၤအိၣ်ဒီးကၠီဒါဝံၤလီၤမး, ပှၤဒီပုၢ်ဝဲၢ်ဝံမး, ဝံလီၤတံၢ်ကျါ, တနံၤညါဒီးဖးန့ၣ်လီၤ, တမ့ၢ်ပဘၣ်ဆိၣ်ဂ့ၤဂ့ၤမးနီၤ ခုမနီၤ, ဘၣ်ဆိၣ်ဂ့ၤဒံးညါ, လၢဟၢအီၣ်ဘၣ်ပူၤကျါတန့ၢ်ဘၣ်ဘျီလဲၤလီၤကဒါလၢ, ပကန့ၢ်ဒီးဒ့ၣ်ဘီတဘ့ၣ်, ထံလီၤသ့ၣ်လိ, ပလဲၤကဒီးလၢဝဲတီၤဒီးဘၣ်တီၤယဲ, ဖုလီၤထံၣ်ဝဲဃီန့ၣ်ပှၤ, တၢ်ဖုတပှၢ်နီၤ ခုမနီၤ. မုၢ်ဟါဒီပုၢ်ဝဲၢ်, ပှၤ, တၢ်ထံၣ်ထံဒီး တၢ်ထံၣ်တကျိၤကျးဘၣ် ကးဘၣ်, တကျိၤဘျဲၣ်ဒီပုၢ်ဝဲၢ်, မ့မ့ၢ်လၢသ့ၣ်ဒီး, ညၣ်ဖိလွံၢ်ဘိဒီးဒ့ၣ်ဘီတဘ့ၣ်လီၤ, ဝံမးဒီပုၢ်ဝဲၢ်, နညါဒီးဝံလီၤတံၢ်ကျါ, ကးကးနီၤ ခုမနီၤ, ဝံဝံကးကး ကဲဒီပုၢ်ဝဲၢ်နီၤ, တခါဒ်မုၢ်ခိၣ်စူၤဖးဒိၣ်, ဒီးကလံၤဟဲဘၣ်, တနံၤညါဒီး, ပဃုအီၣ်ဃုအီၣ်ပအီၣ်ဝံမးဒီပုၢ်ဝဲၢ်နီၤ, နီၣ်ဘှံးတခုမး, ဝံလီၤတံၢ်ကျါ, တနံၤညါဒီးပကမၤကတၢၢ်ကဲဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးလၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တ့ၢ်ဘၣ်ဆီၣ်ဒဲးဒီးပှၤတ့ၢ်မုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share သမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး, တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีครับ.